စံးထီၣ်ပတြၢၤကစၢ်ယွၤ, ဒီးလီၤဆီဒၣ်တၢ်တနံၤညါအံၤ, ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ် ဒီးကိးဒူၣ်ဒဲး သူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ, ပဒိးအးလီၤလၢကစၢ်အစုပူၤလီၤ. တကးဒံးဘၣ် အဝဲသ့ၣ် ဘၣ်သ့ၣ်သ့ၣ်ကအိၣ်စ့ၢ်ကီးဒီးတၢ်ဝံတၢ်ယိး, ကအိၣ်စ့ၢ်ကီးဒီးတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်, ဒီးတၢ်ဂ့ၢ်ကီခဲသ့ၣ်တဖၣ် တၢ်လဲၤခီဖျိလၢအတဘၣ်လီၢ်ဘၣ်စးသ့ၣ်တဖၣ်အံၤန့ၣ်, ပဒိးအးလီၤ ဒီးပပာ်ထီၣ်လၢကစၢ်အလိၤခဲလၢာ်လီၤ. ကစၢ်ကမၤဖှံထီၣ်န့ၣ် ဒီးကစၢ်ကဆိၣ်ဂ့ၤ ဒီးမၤဘၣ်လီၢ်ဘၣ်စး ဒုးအိၣ်ဆူၣ်အိၣ်ချ့ လၢထီၣ်ပှဲၤထီၣ်က့ၤ တၢ်ကွၢ်ဆၢၣ်မဲာ်သ့ၣ်တဖၣ် ခီဖျိလၢတၢ်ဆိၣ်ဂ့ၤဆိၣ်ဝါ တၢ်သးခုလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, စဲးဖီကဟၣ် တၢ်ပီးတၢ်လီ line connection မ့ၣ်အူ တၢ်ခဲလၢာ်သ့ၣ်တဖၣ်အံၤစ့ၢ်ကီးန့ၣ် ဖ့ၣ်လီၤအးလီၤလၢကစၢ်အစုပူၤလီၤ. ပမၤတသ့ဘၣ်. ပှၤလၢအမၤသ့ဒီးပှၤလၢအသုးကျဲၤသ့မ့ၢ်ထဲဒၣ်ကစၢ်လီၤ. အဃိဒီးကစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤ တနံၤညါအံၤဒီပုၢ်ဝဲၢ် ဒီးပှၤလၢကမၤသကိးတၢ်ကိးဂၤဒဲး လၢတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပတၢ်အိၣ်လၢကစၢ်အခီၣ်ထံးမဲာ်ညါအံၤန့ၣ်ဒီး, သုတမ့ၢ်တၢ်လၢအဖျါလၢခိတဂ့ၤ. ကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကစၢ်အသးနီၢ်နီၢ်, မၤစၢၤဒီးသိၣ်လိပှၤတက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. ကစၢ်သးဘိယွၤဧၢ, ပျဲနသးစီဆှံမၤတၢ်လၢပဝဲကိးဂၤဒဲးအပူၤ, ပၢဒီးပၢၤက့ၤတၢ်အိၣ်မူဒ်တၢ်ဘၣ်ကစၢ်အသးအသိး, ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးပလုၢ်ထီၣ်အးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်ဒီးတၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဟ့ၣ်သါလၢမုၢ်တဂီၤညါအံၤ, ဃ့ဘါထုကဖၣ်ကွဲမုာ်ကစၢ်စ့ၢ်ကီးန့ၣ်လီၤ. အခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ် မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 176 န့ၣ်လီၤ. ထါသးဝံၣ်နီၣ်ဂံၢ် 176, ပှၤအၢဖိယ့ၣ်ၡူးတူၢ်လိာ် ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ပှၤအၢဖိယ့ၣ်ၡူးတူၢ်လိာ်, ဒုးဟူးထီၣ်သးလီၤသကုၤ, ပှၤလၢမူခိၣ်ကျဲဟးဖျိး, ပှၤလၢကဲမုၣ်ကီၤလံၢ်ကု သးဝံၣ်ဝံၤ ဒီးသးဝံၣ်က့ၤ, ခရံာ်တူၢ်လိာ် ပှၤဒဲးဘးဖိ, တၢ်ကလုၢ်ဘၣ်ဖျါဂ့ၤဂ့ၤ, ခရံာ်တူၢ်လိာ်ပှၤဒဲးဘးဖိ. ဟဲကဟ့ၣ်နတၢ်အိၣ်ဘှံး, ဒိကနၣ်အတၢ်ကတိၤ, ပှၤအဂ့ၤအဝါတဆံး, ခရံာ်တူၢ်လိာ်ပှၤဒဲးဘးဖိ. သးဝံၣ်ဝံၤ ဒီးသးဝံၣ်က့ၤ, ခရံာ်တူၢ်လိာ် ပှၤဒဲးဘးဖိ, တၢ်ကလုၢ်ဘၣ်ဖျါဂ့ၤဂ့ၤ, ခရံာ်တူၢ်လိာ်ပှၤဒဲးဘးဖိ. သးတသီဃီယၤဘၣ်လၢ ယွၤတၢ်စံၣ်ညီၣ်န့ၢ်ယပူၤ, ဒီးတၢ်သိၣ်တၢ်သီခဲလၢာ် လၢပှဲၤလၢကစၢ်ယ့ၣ်ၡူး. သးဝံၣ်ဝံၤ ဒီးသးဝံၣ်က့ၤ, ခရံာ်တူၢ်လိာ် ပှၤဒဲးဘးဖိ တၢ်ကလုၢ် ပာ်ဖျါဂ့ၤဂ့ၤ ခရံာ်တူၢ်လိာ်ပှၤဒဲးဘးဖိ ခရံာ်တူၢ်လိာ်ပှၤဒဲးဘးဖိ ယၤဒၣ်လဲာ်ပှဲၤဒီးတၢ်အၢ, ဖဲအံၤတၢ်ကမၣ်တအိၣ်, မူခိၣ်ထွဲ ယလဲၤနုာ်သး သးဝံၣ်ဝံၣ် ဒီးသးဝံၣ်က့ၤ ခရံာ်တူၢ်လိာ် ပှၤဒဲးဘးဖိ တၢ်ကလုၢ် ပာ်ဖျါဂ့ၤဂ့ၤ ခရံာ်တူၢ်လိာ်ပှၤဒဲးဘးဖိ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢမုၢ်တဂီၤညါအံၤ ပသးဝံၣ်စံးထီၣ်ပတြၢၤ မၤလၤကပီၤဘၣ်က့ၤကစၢ် လၢထါသးဝံၣ်တယုၢ်အံၤ ဃုာ်ဒီး မုၢ်တဂီၤညါအံၤ ပဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤ ကဖးထီၣ်လံာ်စီဆှံသၢတီၤ, ဒ်မုၢ်တဂီၤညါအံၤ ပသရၣ်မုၣ်လၢခံခီအံၤနီၢ်ပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်လီၤ. ခီၣ်ထံးတတီၤန့ၣ်ဖျါဝဲဒၣ်ဖဲ လံာ်ဧ့ၤဘြံၤအဆၢဒိၣ် 13 အဆၢဖိ 14 န့ၣ်လီၤ. လံာ်ဧ့ၤဘြံၤ အဆၢဒိၣ် 13 အဆၢဖိ 14 န့ၣ်လီၤ. အဂ့ၢ်ဒ်အံၤ, ပခူပဝ့ၢ်လၢအအိၣ်ဒၣ်တၢ်တအိၣ်ဘၣ်ဖဲအံၤဘၣ်. မ့ၢ်ပဃုတၢ်လၢအကအိၣ်ဆူညါန့ၣ်လီၤ. ဒ်န့ၣ်အသိး ခံတီၤတတီၤဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 14 အဆၢဖိ 22 န့ၣ်လီၤ. လံာ်မၤတၢ်အဆၢဒိၣ် 14 အဆၢဖိ 22 န့ၣ်လီၤ. ဒီးမၤဂၢၢ်ထီၣ်ကျၢၤထီၣ်အပျဲၢ်အဘီၣ်အသး, ဒီးသဆၣ်ထီၣ်အခံ ဒ်သိးအကအိၣ်ဝဲဆိးဝဲလၢတၢ်နာ်အပူၤ, ဒီးလၢပဘၣ်ဖှီၣ်ဘၣ်နးအါမံၤဒီး ပလဲၤနုာ်ဆူယွၤအဘီအမုၢ်အပူၤန့ၣ်လီၤ. ဒ်န့ၣ်အသိးအခီၣ်အကတၢၢ်တတီၤ, သၢတီၤတီၤန့ၣ် ဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 8 အဆၢဖိ 20 န့ၣ်လီၤ. လံာ်မၤတၢ် အဆၢဒိၣ် 8 အဆၢဖိ 20 န့ၣ်လီၤ. ဒီးစီၤပ့းတရူးစံးဘၣ်အီၤ, မ်နစ့ဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤန့ၢ်လၢစ့သ့လီၤ. မ့ၢ်ဝဲဒၣ်လံာ်စီဆှံသၢတီၤ လၢမုၢ်တဂီၤညါအံၤ ပသရၣ်မုၣ်လၢခံခီအံၤနီၢ်ပှၤကစၢ်ယွၤကလုၢ်ကထါ ဃုထၢပာ်ဝဲဒၣ်န့ၣ်လီၤ. အခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါန့ၣ်လီၤ. မုၢ်တဂီၤညါအံၤ ပှၤလၢခံခီအံၤနီၢ်ပှၤလၢကစၢ်ယွၤကလုၢ်ကထါ မ့ၢ်ဝဲဒၣ်ပသရၣ်မုၣ်စ့ဖီန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်စုပူၤ လၢခံခီအံၤနီၢ် လုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်လီၤ. တၢ်အဆိကတၢၢ်န့ၣ်နီၢ် ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤ, နံၤလၢအဂ့ၤ, ဒီးဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိကတၢၢ်န့ၣ်နီၢ် ပသးအိၣ်ဆၢဂ့ၤက့ၤ ယွၤအပှၤစီဆှံကိးဒံနီၢ်ဂၤဒဲး, ခီဖျိလၢကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤအါန့ၣ်နီၢ် ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဂီၤတကတီၢ်နၣ်ရံၣ်အံၤန့ၣ် လၢပတၢ်အိၣ်မူပတၢ်လဲၤအဂီၢ်န့ၣ်နီၢ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးယနီၢ်ကစၢ်ဒၣ်ဝဲဃုထၢထီၣ်လံာ်စီဆှံသၢတီၤ ဒ်မ့ၢ်ကပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ်နီၢ် ယသးအိၣ်ဒီးဖးက့ၤအသီတဘျီန့ၣ်လီၤ. လံာ်စီဆှံတၢတတီၤန့ၣ် ဖျါဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 14, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 14, အဂ့ၢ်ဒ်အံၤ, ပခူပဝ့ၢ်လၢအအိၣ်ဒၣ်တၢ်တအိၣ်ဘၣ်ဖဲအံၤဘၣ်, မ့ၢ်ပဃုတၢ်လၢအကအိၣ်ဆူညါန့ၣ်လီၤ. ခံတီၤတီၤန့ၣ်ဖျါဖဲလံာ်မၤတၢ်အဆၢဒိၣ် 14 ဆၢဖိ 22, ဒီးမၤဂၢၢ်ထီၣ်ကျၢၤထီၣ်အပျဲၢ်အဘီၣ်အသး, ဒီးသဆၣ်ထီၣ်အခံဒ်သိးအကအိၣ်ဝဲဆိးဝဲလၢတၢ်နာ်အပူၤ, ဒီးလၢပဘၣ်ဖှီၣ်ဘၣ်နးအါမံၤဒီး ပလဲၤနုာ်ဆူယွၤအဘီအမုၢ်အပူၤန့ၣ်လီၤ. သၢတီၤတီၤန့ၣ် ဖျါဖဲလံာ်မၤတၢ်အဆၢဒိၣ် 8 အဆၢဖိ 20, ဒီးစီၤပ့းတရူးစံးဘၣ်အီၤ, မ်နစ့ဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤန့ၢ်လၢစ့သ့လီၤ. ဂီၤဒီးကတီၢ်နၣ်ရံၣ်အံၤန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢလံာ်စီဆှံသၢတီၤ, ဒီးယနီၢ်ကစၢ်ဒၣ်ဝဲ ယပာ်လီၤဝဲဒၣ်တၢ်ဂ့ၢ်အခိၣ်တီ, ပတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် မၤလၢပှဲၤနတၢ်အိၣ်မူလၢသူၣ်ဂ့ၢ်သးကျိၤန့ၣ်လီၤ. ဒီးပမ့ၢ်ကွၢ်က့ၤလံာ်စီဆှံသၢတီၤအံၤန့ၣ် ပကထံၣ်ဘၣ်လၢပဝဲသ့ၣ်တဖၣ် ဖဲပအိၣ်မူလၢဟီၣ်ခိၣ်အမဲာ်ဖံးခိၣ်န့ၣ် ပဂုာ်ကျဲးစၢး လၢပကမၤလၢပှဲၤပသး ဒီးပနီၢ်ခိနီၢ်ခီအတၢ်မုၢ်န့ၢ်သးလီသ့ၣ်တဖၣ်, ဒီးခီဖျိလၢပဂုာ်ကျဲးစၢး ပနီၢ်ခိနီၢ်ခီအတၢ်လိၣ်သ့ၣ်တဖၣ်လၢာ်ဆၢလၢာ်ကတီၢ်အဆၢကတီၢ်န့ၣ် ပကဘၣ်သ့ၣ်နီၣ်ထီၣ်က့ၤစ့ၢ်ကီး လၢပတၢ်အိၣ်မူပူၤ လၢနီၢ်သးတကပၤန့ၣ် လံာ်စီဆှံလၢအမ့ၢ်ဝဲဒၣ်လံာ်ရိမ့ၤအဆၢဒိၣ် 12 အဆၢဖိ 2 န့ၣ်တဲဘၣ်ပှၤလၢ ပျဲယွၤလဲလိာ်ကွံာ်သုတၢ်ဆိကမိၣ်လၢာ်လၢာ်ဆ့ဆ့, ဖဲန့ၣ်သုကသ့ၣ်ညါကစၢ်ယွၤအတၢ်ဘၣ်သးလၢတၢ်အဂ့ၤ, တၢ်သးခုဒီးတၢ်လၢတၢ်ပှဲၤအဂ့ၢ်န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီးလၢ လံာ် 2 ကရံၣ်သူးအဆၢဒိၣ် 4 အဆၢဖိ 16 န့ၣ် အဝဲတဲဝဲဒ်လဲၣ်, ဖဲပနီၢ်ခိက့ၢ်ဂီၤဟးဂီၤကွံာ်တစဲးဘၣ်တစဲးန့ၣ် နီၢ်သးဘၣ်တၢ်မၤသီထီၣ်က့ၤအီၤတနံၤဘၣ်တနံၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ လံာ်စီဆှံ တၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအဝဲဟ့ၣ်သဆီၣ်ထီၣ်က့ၤန့ၢ်ပတၢ်အိၣ်မူ, ဒီးဒ်သိးပဝဲသ့ၣ်တဖၣ်လၢပတၢ်အိၣ်မူပတၢ်လဲၤခါဆူညါအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢပကဘၣ်မၤလၢထီၣ်ပှဲၤထီၣ် ဒီးက့ၤဘၣ်ဃးဒီးလၢပသူၣ်ပသးလၢသူၣ်ဂ့ၢ်သးကျိၤတကပၤစ့ၢ်ကီးန့ၣ်လီၤ. အဃိသတးဒီး တဂီၤညါအံၤန့ၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်လိာ်သကိးပသး လၢအဘၣ်ဃးဒီးတၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးဖိတၢတဘီန့ၣ် ဘၣ်ဃးဒီးနီၢ်ခိနီၢ်ခီအတၢ်လၢတၢ်ပှဲၤန့ၣ်လီၤ. နီၢ်ခိနီၢ်ခီအတၢ်လၢတၢ်ပှဲၤန့ၣ်လီၤ. ပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဒိၣ် 10 အဆၢဖိ 5 တုၤလၢ 10 န့ၣ် အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်လၢအဘၣ်ဃးဒီး တၢ်လုၢ်ထီၣ်ပာ်ထီၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် မ့တမ့ၢ်လၢကစၢ်ယွၤအတၢ်ဘၣ် အတၢ်ကူၣ် အတၢ်တိာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤအိၣ်ဒီးအတၢ်ကတဲာ်ကတီၤ ပာ်ဝဲလၢကစၢ်ခရံာ် နီၢ်ကစၢ်ဒၣ်ဝဲအတၢ်မၤအဂီၢ်န့ၣ်လီၤ. အဃိသတးဒီး ပကသ့ၣ်ညါလၢကစၢ်ယွၤအဝဲ ခီဖျိလၢတၢ်လုၢ်တၢ်ပာ်တခါအဃိသတးဒီး ကစၢ်ယွၤကမၤလၢပှဲၤက့ၤဝဲဒၣ် အတၢ်ဘၣ်အသးခီဖျိလၢကစၢ်ယ့ၣ်ၡူးခရံာ်အဃိသတးန့ၣ်လီၤ. အဃိသတးဒီး လၢကစၢ်ယ့ၣ်ၡူးခရံာ်အဝဲအတၢ်ဟဲဒီးလုၢ်ထီၣ်အသး လၢခီဖျိလၢအဝဲအတၢ်လုၢ်ထီၣ်အသးထဲတဘျီအဃိသတးဒီး ပကထံၣ်ဘၣ်လၢ ကစၢ်ယွၤန့ၣ် အဝဲကမၤကတၢၢ်ကွံာ်ဝဲဒၣ်ပဝဲပှၤကညီသ့ၣ်တဖၣ် ပတၢ်လုၢ်တၢ်ပာ် လၢအမ့ၢ်ဝဲဒၣ် ဆၣ်ဖိကီၢ်ဖိ တၢ်လုၢ်တၢ်ပာ်လၢအလီၢ်လံၤသ့ၣ်တဖၣ်အံၤဒီး ဒ်သိးကစၢ်ယွၤန့ၣ်ကပျၢ်ကွံာ်ဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်သရူးတၢ်ကမၣ် ဒီးခီတကးဒံးဘၣ်လၢ ခီဖျိလၢကစၢ်ယ့ၣ်ၡူးခရံာ်အနီၢ်ခိလၢဘၣ်တၢ်လုၢ်ထီၣ်အီၤအံၤအဃိသတးဒီး ကစၢ်ယွၤန့ၣ် အဝဲကမၤလၢပှဲၤက့ၤပှၤ ခီဖျိလၢဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီး လံာ်ဧ့ၤဘြံၤအဆၢဒိၣ် 10 အဆၢဖိ 5 န့ၣ် တဲဝဲဒ်လဲၣ်, မၤသးဒ်န့ၣ်ဒီး တုၤအဟဲလီၤလၢဟီၣ်ခိၣ်ချၢဒီးစံးဝဲဒၣ်, တၢ်လုၢ်ဒီးတၢ်မၤဘူၣ်န့ၣ် တဘၣ်ဘၣ်နသးဘၣ်, မ့မ့ၢ်နကတဲာ်ကတီၤနီၢ်ခိလၢယဂီၢ်လီၤ. ဒီးပသရၣ်စီၤပီလူးစ့ၢ်ကီး အဝဲအုၣ်အသးလၢအဘၣ်ဃးဒီးကစၢ်ခရံာ်အနီၢ်ခိအနီၢ်ကစၢ်အဂ့ၢ်န့ၣ် ဖဲလံာ် 1 ကရံၣ်သူး ဆၢဒိၣ် 12 ဆၢဖိ 27 န့ၣ် တဲဝဲဒ်လဲၣ်, သုမ့ၢ်ခရံာ်အနီၢ်ခိဒီးအက့ၢ်အဂီၤစုာ်စုာ်လီၤ. အဃိသတးဒီးဘၣ်ဃးဒီးပနီၢ်ခိပနီၢ်ခီအံၤန့ၣ် ပအုၣ်ပသးသ့လၢ ခီဖျိလၢပလၢပှဲၤဒီးတၢ်စူၢ်တၢ်နာ် ပလၢပှဲၤဒီးကစၢ်ခရံာ် တကးဒံးဘၣ် လံာ်စီဆှံအါတီၤန့ၣ် အဝဲပာ်ဖျါန့ၢ်ပှၤဒ်လဲၣ်န့ၣ် ပကထံၣ်ဘၣ်ဖဲလံာ်ရိမ့ၤအဆၢဒိၣ် 12 ဆၢဖိ 4 န့ၣ် တဲဝဲဒ်လဲၣ်, ဒ်ပနီၢ်ခိတဂၤအံၤအိၣ်ဒီးအဂီၢ်အါမံၤဒီး အဂီၢ်ခဲလၢာ်န့ၣ် တမၤဘၣ်တၢ်တမံၤဃီဘၣ်. ဒ်န့ၣ်အသိး လံာ် 1 ကရံၣ်သူး အဆၢဒိၣ် 6 ဆၢဖိ 13 န့ၣ် တဲဝဲဒ်လဲၣ်, ပနီၢ်ခိအံၤတမ့ၢ်ဘၣ်လၢတၢ်ကမၣ်မုၣ်ကမၣ်ခွါအဂီၢ်ဘၣ်. ဒ်န့ၣ်အသိး 1 ကရံၣ်သူး အဆၢဒိၣ် 6 ဆၢဖိ 19 န့ၣ် သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ လၢသုန့ၢ်ဘၣ်လၢယွၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ လံာ်စီဆှံအါတီၤ ခီဖျိလၢစီၤပီလူး ပသရၣ်စီၤပီလူးအဝဲနီၢ်ကစၢ်ဒၣ်ဝဲအတၢ်အုၣ်သးဒီးအတၢ်ပာ်ဖျါန့ၢ်ပှၤလၢဘၣ်ဃးဒီးပနီၢ်ခိပနီၢ်ခီအဂ့ၢ်န့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်လၢခီဖျိလၢလံာ်စီဆှံအဆၢသ့ၣ်တဖၣ်အံၤန့ၣ် ဟ့ၣ်ပှၤတၢ်အိၣ်မူအကျဲလၢ ပဝဲသ့ၣ်တဖၣ်ပကသ့ပာ်လုၢ်ပာ်ပှ့ၤက့ၤ ကစၢ်ယွၤအတၢ်ဟ့ၣ်ပနီၢ်ခိအံၤ ဒ်သိးလၢကကဲဘျုးဒီး ကကဲထီၣ်စ့ၢ်ကီးတၢ်ဂ့ၤတၢ်ဘၣ်လၢကစၢ်ယွၤအမဲာ်ညါအဂီၢ်န့ၣ်လီၤ. အဃိသတးဒီး ဒ်သိးပနီၢ်ခိနီၢ်ခီအတၢ်လၢတၢ်ပှဲၤအံၤ ကမ့ၢ်တၢ်လၢအဘၣ်ဃးဒီးကစၢ်ခရံာ် အဂီၢ်န့ၣ် လံာ်ဖံလံးပံးအဆၢဒိၣ် 3 အဆၢဖိ 21 န့ၣ် သိၣ်လိပှၤဒ်လဲၣ်. အဝဲဒၣ်န့ၣ် ကလဲၤက့ၤပနီၢ်ခိလၢအဘၣ်ဃးဒီးပဘၣ်တၢ်ဆီၣ်လီၤအံၤ ဒ်သိးအကလီၤဂာ်ဒီးအနီၢ်ဒၣ်ဝဲအသိးန့ၣ်လီၤ. အဃိသတးဒီး ပနီၢ်ခိပနီၢ်ခီလၢကစၢ်ယွၤဟ့ၣ်ပှၤအံၤန့ၣ် ပကဘၣ်သ့ၣ်ညါလၢအိၣ်ဒီးအလုၢ်အပှ့ၤတကးဒံးဘၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲကသူဝဲဒၣ် ခီဖျိလၢတၢ်လၢတၢ်ပှဲၤအဂီၢ် ဖဲလၢပစူၢ်ပနာ်ကစၢ်ခရံာ်, ဖဲလၢပဟ့ၣ်လီၤပသး ဒီးပမူဒံးတၢ်ဘၣ်ကစၢ်ယွၤအသးအသိးန့ၣ် ပကထံၣ်ဘၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲကသူက့ၤဝဲဒၣ်လၢတၢ်လၢတၢ်ပှဲၤအဂီၢ်န့ၣ်လီၤ. အဃိသတးဒီး အအံၤမ့ၢ်ဝဲဒၣ်တၢ်ဂ့ၢ်တၢတဘီလၢ ပနီၢ်ခိပနီၢ်ခီအတၢ်လၢတၢ်ပှဲၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ဘၣ်ဃးဒီးတၢ်လၢပှဲၤလၢသူၣ်လၢသးန့ၣ်လီၤ. တၢ်လၢပှဲၤလၢသူၣ်လၢသးန့ၣ်လီၤ. လံာ်မၤတၢ်အဆၢဒိၣ် 14 အဆၢဖိ 22 န့ၣ် တဲဝဲဒ်လဲၣ်, ဒီးမၤဂၢၢ်ထီၣ်ကျၢၤထီၣ်အပျ့ၤအဘီၣ်အသးဒီး သဆၣ်ထီၣ်အခံ, ဒ်သိးအကအိၣ်ဝဲဆိးဝဲလၢတၢ်နာ်အပူၤ, ဒီးလၢပဘၣ်ဖှီၣ်ဘၣ်နးအါမံၤဒီးပလဲၤနုာ်ဆူယွၤအဘီအမုၢ်ပူၤန့ၣ်လီၤ. ပသရၣ်ဖးဒိၣ်စီၤပီလူးအဝဲအုၣ်အသးဒီးလံာ်စီဆှံတတီၤအံၤ ပကထံၣ်ဘၣ်လၢအခီပညီန့ၣ် အဝဲအဲၣ်ဒိးတဲဝဲဒၣ်လၢ တၢ်မၤလၢပှဲၤပသး ဒီးတၢ်အိၣ်မူလၢတၢ်ဘၣ်ကစၢ်ယွၤအသး အကျဲတဘိစ့ၢ်ကီးန့ၣ်လီၤ. ခီဖျိလၢပစူၢ်က့ၤနာ်က့ၤတၢ်အံၤအဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်ဟ့ၣ်စ့ၢ်ကီး တၢ်အပှ့ၤလၢ ပတၢ်လဲၤခီဖျိလၢအမ့ၢ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲတခါအံၤန့ၣ် ပသုတပာ်အီၤဒ်သိးတၢ်ပနီၣ်တခါတဂ့ၤ. မ့မ့ၢ်တခီန့ၣ် ပကသ့ၣ်ညါလၢတၢ်ကီတၢ်ခဲအံၤန့ၣ် ကမ့ၢ်တၢ်တခါလၢအဝဲကဒုးတုၤပှၤဆူ တၢ်လၢထီၣ်ပှဲၤထီၣ်လၢသူၣ်လၢသးတခီန့ၣ်လီၤ. ဒီးပှၤ ပသရၣ်လၢအမ့ၢ်ဝဲဒၣ် John Wesley န့ၣ် အဝဲတဲဝဲဒ်လဲၣ်, ထဲတဂၤဧိၤ တမ့ၢ်ပကဘၣ်တုၤဆူမူခိၣ်ဘၣ်, ပကဘၣ်ကိးဃုာ်ကွဲဃုာ်ပှၤအဂၤစ့ၢ်ကီးန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ ပသုတမ့ၢ်ပှၤသ့ၣ်တဖၣ်လၢ ပကဲထီၣ်ထဲ ခရံာ်ဖိလၢပနီၢ်ကစၢ်ဒၣ်ဝဲတဂၤတဂ့ၤ. မ့ၢ်တခီန့ၣ် ပကဘၣ်ရ့ဒီးကစၢ်ယွၤ ဒီးတကးဒံးဘၣ် ပတၢ်ရ့လိာ်ဘၣ်ထွဲဒီးပှၤဂုၤပှၤဂၤသ့ၣ်တဖၣ်နာ်က့န့ၣ် ကဘၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ပကသ့ၣ်ညါလၢတၢ်ဟ့ၣ်လီၤပသးလၢကစၢ်ယွၤအဂီၢ်အံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်လီၤပသးဒ်ပမ့ၢ်တၢ်ပီးတၢ်လီဖိတခါလၢ ကစၢ်ယွၤကသူပှၤ ဒီးကဒုးကဲထီၣ်လိၣ်ထီၣ်ဝဲဒၣ်လၢကစၢ်ယွၤအဘီအမုၢ်အတၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီးလံာ်ဧ့ၤဘြံၤအဆၢဒိၣ် 13 အဆၢဖိ 14 န့ၣ် တဲပှၤဒ်လဲၣ်, လၢဟီၣ်ခိၣ်အံၤ ဝ့ၢ်လၢအအိၣ်လီၤထူလီၤယိာ်လၢပဂီၢ်တအိၣ်ဘၣ်. မ့မ့ၢ်ပဃုဝ့ၢ်လၢအကဟဲအိၣ်ထီၣ်ဆူညါတဖျၢၣ်န့ၣ်လီၤ. လံာ်စီဆှံတတီၤအံၤန့ၣ် ပာ်ဖျါထီၣ်န့ၢ်ပှၤလၢပဝဲသ့ၣ်တဖၣ် ပမ့ၢ်တူၢ်လိာ် စူၢ်က့ၤနာ်က့ၤကစၢ်ခရံာ်န့ၣ် တမ့ၢ်ထဲလၢ တၢ်လၢတၢ်ပှဲၤလၢပတၢ်အိၣ်မူပူၤဒံးဘၣ်. မ့မ့ၢ်တခီန့ၣ် တၢ်လၢကလၢဝဲကပှဲၤဝဲအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဟးထီၣ် ဒီးပကဘၣ်ခါထီၣ်ပခီၣ် ဒီးပကဘၣ်တဲပတၢ်စူၢ်တၢ်နာ်သ့ၣ်တဖၣ်, ပကဘၣ်မၤဖျါထီၣ်ပတၢ်စူၢ်တၢ်နာ်အတၢ်ဖံးတၢ်မၤသ့ၣ်တဖၣ်, ဒီးပကဘၣ်မူဒီးလီၣ်ဖျါထီၣ် ပတၢ်စူၢ်တၢ်နာ်အတၢ်မ့ၢ်တၢ်တီ ခီဖျိလၢပနီၢ်ကစၢ်ဒၣ်ဝဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တမ့ၢ်လၢပမ့ၢ် ပကဲထီၣ် ပှၤစူၢ်က့ၤနာ်က့ၤတၢ်ဖိ ဒီးပကဲထီၣ်ပှၤခရံာ်ဖိအဃိသတးဒီးဝံၤဘၣ်. မ့ၢ်တခီန့ၣ် ပဝဲသ့ၣ်တဖၣ် ပကဘၣ်ထွဲထီၣ်ပခီၣ်လၢပကဘၣ်မၤအါထီၣ် တၢ်သးခုကစီၣ်တၢ်ဖံးတၢ်မၤလၢအမ့ၢ်ဝဲဒၣ် တၢ်စံၣ်တဲၤရၤလီၤ ဒီးတၢ်ဟ့ၣ်ခီဟ့ၣ်ကနီၤက့ၤလၢပှၤဂၤ ဒ်သိးလၢပကကွဲက့ၤဆူကစၢ်ယွၤအအိၣ်န့ၣ်လီၤ. အဃိသတးဒီး ပှၤကညီအထါဖိ တဲဝဲဒၣ်လၢ ထံလၢအအိၣ်ဂၢၢ်န့ၣ် ကမ့ၢ်ထံလၢအနၢအုၣ်လီၤ. အဃိသတးဒီး ပဝဲပှၤကညီတဂၤပတၢ်အိၣ်မူနာ်က့န့ၣ် ပတၢ်ဟူးတၢ်ဂဲၤန့ၣ် ကဘၣ်အိၣ်ဝဲဒၣ်လီၤ. ခီဖျိလၢပတၢ်ဟူးတၢ်ဂဲၤအဃိသတးဒီး ပပာ်ဖျါထီၣ် တၢ်မူထီၣ်ဂဲၤထီၣ်သ့, ပဝဲလၢပမ့ၢ်တအိၣ်ဒီးတၢ်ဟူးတၢ်ဂဲၤဘၣ်န့ၣ် ပကသ့ၣ်ညါလၢ ပတၢ်အိၣ်မူ တၢ်မူထီၣ်ဂဲၤထီၣ်သ့ၣ်တဖၣ်န့ၣ် တမ့ၢ်လၢကအိၣ်ဘၣ်န့ၣ်လီၤ. အဃိသတးဒီး Mother Teresa အဝဲနီၢ်ကစၢ်တဲဝဲဒ်လဲၣ်, ဟ့ၣ်ထီၣ်တၢ်အဂ့ၤကတၢၢ်ဆူပှၤဂၤ, နမ့ၢ်ထံၣ်လၢ နမၤအီၤတထီၣ်ဘးဘၣ်ဆၣ်သနာ်က့ဒီး ဆိတ့ၢ်နဟ့ၣ်တၢ်အဂ့ၤကတၢၢ်တဂ့ၤ, မုၢ်နံၤလၢခံကတၢၢ်န့ၣ် နကဘၣ်ကွၢ်ဆၢၣ်မဲာ်ဒၣ်ဒီးယွၤလၢအမၢနၤန့ၣ်လီၤ. အအံၤမ့ၢ်ဝဲဒၣ် ပခိၣ်နၢ်လုၢ်ဒိၣ်ပှ့ၤဒိၣ်လၢအဝဲ ဟ့ၣ်ဂံၢ်ဟ့ၣ်ဘါ ဒီးပာ်တီၢ်န့ၢ်ပှၤတၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပဝဲသ့ၣ်တဖၣ်န့ၣ် ပကဘၣ်မူထွဲမၤထွဲအီၤအဂ့ၤကတၢၢ်န့ၣ်လီၤ. ဒ်ကစၢ်ယွၤကလုၢ်ကထါသိၣ်လိပှၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢဃုဝဲဒၣ် ဝ့ၢ်လၢအလီၤထူလီၤယိာ် လၢပဂီၢ်လၢအမ့ၢ်ဝဲဒၣ် တၢ်လၢတၢ်ပှဲၤလၢသူၣ်လၢသးတၢ်မ့ၢ်တၢ်တီအပူၤန့ၣ်တက့ၢ်. လံာ်ထါစံးထီၣ်ပတြၢၤ ယူၢ် 112 ဆၢဖိ 1 န့ၣ်ပာ်ဖျါဝဲဒ်လဲၣ်, တၢ်လၢတၢ်ပှဲၤလၢသးမ့ၢ်န့ၣ် မ့ၢ်တၢ်ပျံၤယွၤလၢပသးခုဒိၣ်ဒိၣ်ကလဲာ်လၢအတၢ်မၤလိာ်န့ၣ်လီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢမၤပှဲၤပသးသမူလၢကစၢ်ယွၤအကလုၢ်ကထါအတၢ်မၤလိာ်န့ၣ်တက့ၢ်. လံာ်အ့းဖ့းစူး ဆၢဒိၣ် 5 ဆၢဖိ 1 န့ၣ်တဲဒ်လဲၣ်, ဒ်သုမ့ၢ်ယွၤအဖိလၢအဘၣ်တၢ်အဲၣ်အီၤအသိးန့ၣ် သုကဘၣ်ကျဲးစၢးအိၣ်မူလီၤဂာ်ဒီးအီၤန့ၣ်လီၤ. အဃိသတးဒီး လၢသူၣ်လၢသး တၢ်လၢတၢ်ပှဲၤအဂီၢ်န့ၣ် ပဝဲသ့ၣ်တဖၣ် မ်ပကမ့ၢ်ကစၢ်ဖိလံၤသ့ၣ်တဖၣ်လၢ မူထွဲမၤထွဲတိၢ်န့ၢ်ကစၢ်ယွၤအတၢ်မၤလိာ်, ဒီးပကအိၣ်မူကဲထီၣ်စ့ၢ်ကီး တၢ်မၤစၢၤဒီးဒိဂ့ၤတဲာ်ဘၣ်လၢပှၤအါဒံအါဂၤအဂီၢ်န့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးက့ၤအီၤန့ၣ်လီၤ. ဒီးတၢ်နီၤဖးသၢဘီတဘီဒီးအကတၢၢ်တဘီန့ၣ် တၢ်လၢတၢ်ပှဲၤလၢသူၣ်ဂ့ၤသးကျိၤအံၤအပှ့ၤဒိၣ်န့ၣ်လီၤ. တၢ်လၢတၢ်ပှဲၤလၢသူၣ်ဂ့ၤသးကျိၤအံၤအပှ့ၤဒိၣ်န့ၣ်လီၤ. လံာ်မၤတၢ်အဆၢဒိၣ် 8 အဆၢဖိ 20 န့ၣ် တဲဝဲဒ်လဲၣ်, မ့ၢ်လၢနဆိကမိၣ်နဲဒၣ်လၢကစၢ်ယွၤအတၢ်ဟ့ၣ်န့ၣ် နပှ့ၤအီၤလၢစ့ကန့ၢ်အဃိသတးဒီး မ်နၤဒီးနစ့ကလီၤဒၣ်ဝဲဆူလရာ်အပူၤန့ၣ်တက့ၢ်. ဒီးပမ့ၢ်ကွၢ်က့ၤလံာ်စီဆှံတတီၤအံၤန့ၣ် ပန့ၣ်ပကထံၣ်ဘၣ်လၢ ဘၣ်ဃးဒီး စီၤၡံမိၣ် လၢအမ့ၢ်ပှၤမံၤဟူသၣ်ဖျါ လၢအဝဲမ့ၢ်ပှၤတဂၤလၢလၢပှဲၤဒီးတၢ်ထူးတၢ်တီၤတကးဒံးဘၣ် မ့ၢ်စ့ၢ်ကီးပှၤတဂၤလၢအဝဲမၤကဒါပှၤမဲာ် အဝဲအတၢ်သ့တၢ်ဘၣ်အိၣ်ဒီးပှၤမၤကဒါပှၤမဲာ် အဃိသတးဒီး လၢအဝဲအတၢ်မၤတဘျီညါအံၤန့ၣ် ကဲထီၣ်ဝဲဒၣ်တၢ်ဂ့ၢ်ဖးဒိၣ်တခါလၢ ပဝဲသ့ၣ်တဖၣ် ပကဘၣ်ဟံးန့ၢ်က့ၤတၢ်မၤလိလၢပတၢ်အိၣ်မူပူၤန့ၣ်လီၤ. ဒီးပမ့ၢ်ကွၢ်က့ၤတၢ်လၢပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် တူၢ်လိာ်ဝဲဒၣ်လၢ တၢ်လၢ ပကတဲလဲၣ် အဝဲသ့ၣ်တဖၣ်မ့ၢ်သးအိၣ်ဟ့ၣ်တၢ်လၢပှၤကညီအိၣ်န့ၣ်နီၤ အဝဲသ့ၣ်တဖၣ်န့ၣ် မ့ၢ်ပာ်ထီၣ်ဝဲအစုလၢပှၤလိၤ ဒီးမ့ၢ်ဆိၣ်ဂ့ၤဆိၣ်ဝါဝဲန့ၣ် အဝဲသ့ၣ်တဖၣ်န့ၣ် နာ်ဝဲဒၣ်လၢကဒိးန့ၢ်ဝဲဒၣ်ညီကဒၣ်လီၤ. အဃိသတးဒီး ပကထံၣ်ဘၣ်လၢစီၤၡံမိၣ်စ့ၢ်ကီး အဝဲနာ်က့န့ၣ် အဝဲအတၢ်ဆိကမိၣ်ပူၤန့ၣ် ဆိကမိၣ်ဝဲဒၣ်ညီညီဖိလၢ တၢ်ဆိၣ်ဂ့ၤလၢအဝဲ မိၣ်န့ၢ်သးလီဝဲအံၤန့ၣ် အဝဲ ပကတဲလဲၣ် ဒ်အဝဲ နာ်ဝဲဒၣ် ယူဒၤအလုၢ်အလၢ်အဃိသတးဒီးအဝဲစ့ၢ်ကီး ပကထံၣ်ဘၣ်လၢ ပမ့ၢ်တဲလၢအပူၤန့ၣ် လၢလံာ်စီဆှံပကထံၣ်ဘၣ်လၢအဝဲ ဃ့ပှ့ၤန့ၢ်ဝဲဒၣ် တၢ်ကစၢ်ယွၤအတၢ်လၤတၢ်ကပီၤ ကစၢ်ယွၤအသးစီဆှံခီဖျိလၢ စ့လၢစီၤပ့းတရူး ဒီးစီၤယိၤဟၣ်အအိၣ်န့ၣ်လီၤ. အဃိသတးဒီး ဖဲန့ၣ်န့ၣ် ခီဖျိလၢအဝဲအတၢ် ပကတဲလဲၣ် အဝဲထိၣ်တဲာ်ဝဲဒၣ် ကစၢ်ယွၤအသးမုၢ်စီဆှံ ကစၢ်ယွၤအတၢ်လၤကပီၤအံၤန့ၣ် အဝဲလဲၤထိၣ်တဲာ်ဝဲလၢစ့အဃိသတးဒီး ပကထံၣ်ဘၣ်လၢ စီၤပ့းတရူးဒီးစီၤယိၤဟၣ်န့ၣ် အတၢ်တဲအီၤဒ်လဲၣ် ခီဖျိလၢ နဆိကမိၣ်လၢ နကပှ့ၤန့ၢ် ကစၢ်ယွၤအစိကမီၤလၤကပီၤလၢစ့အဃိသတးဒီး နဲဒၣ်ဒီးနစ့န့ၣ် သုကလီၤတဲာ်ဆူလရာ်အပူၤန့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ စီၤၡံမိၣ်အဝဲနီၢ်ကစၢ်ဒၣ်ဝဲ အဝဲ မိၣ်န့ၢ်သးလီဝဲဒၣ်လၢကဒိးန့ၢ်ဝဲတၢ်စိတၢ်ကမီၤအလီၢ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ် ကစၢ်ယွၤအတၢ်စံၣ်ညီၣ်န့ၣ်လီၤ. အဃိသတးဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် ပဝဲသ့ၣ်တဖၣ် ပသူတၢ်ကတိၤ ပလဲၤသုံးစကားလၢအမ့ၢ်ဝဲဒၣ်နီၤ ပိုက်ဆံရှိ ဘာမဆို အကုန်လုပ်လို့ရတယ် တၢ်ကတိၤတခါန့ၣ် ပဝဲသ့ၣ်တဖၣ်ပသူဝဲ ဒီးဘၣ်ဝဲမ့ၢ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ် ခီဖျိလၢပအိၣ်မူလၢဟီၣ်ခိၣ်ပူၤန့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအဃိသတးဒီး ဟီၣ်ခိၣ်အတၢ်ထူးဃၢသ့ၣ်တဖၣ် အတၢ်ထူးတၢ်တီၤသ့ၣ်တဖၣ်န့ၣ် ကလုၢ်ဘၢပှၤအဃိသတးဒီးပဝဲသ့ၣ်တဖၣ်န့ၣ် ပပာ်ဂံၢ်ပာ်ဘါလၢ ကျိၣ်စ့မ့ၢ်အိၣ်န့ၣ် တၢ်ခဲလၢာ်န့ၣ်လၢဝဲပှဲၤဝဲလီၤ. တကမၣ်ဘၣ်ဘၣ် ဘၣ်ဆၣ်သနာ်က့ဒီး တၢ်အံၤန့ၣ်မ့ၢ်ဝဲဒၣ်လၢဟီၣ်ခိၣ်အတၢ်အိၣ်မူ တစိၢ်တလီၢ်လီၤ. ဘၣ်ဆၣ်တုၤမ့ၢ်လၢတၢ် လၢသူၣ်လၢသးလၢသူၣ်ဂ့ၤသးကျိၤတကပၤ ဒ်သိးပကဒိးန့ၢ်ဘၣ် တၢ်မူအထူအယိာ်န့ၣ် ကစၢ်ယွၤအတၢ်ဟ့ၣ် ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်လၤတၢ်ကပီၤသ့ၣ်တဖၣ်န့ၣ် ပပှ့ၤအီၤလၢကျိၣ်လၢစ့တသ့ဘၣ်. ပထိၣ်တဲာ်အီၤလၢတၢ် ပကတဲလဲၣ် တၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်တသ့ဘၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး ဒီးပလီၢ်သူၣ်ပလီၢ်သးက့ၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤစီၤၡံမိၣ်အဝဲ လၢအဝဲအတၢ်မိၣ်န့ၢ်သးလီတဘျီညါအံၤန့ၣ် တမ့ၢ်လၢအဝဲ သးလီဝဲဒၣ်သးစီဆှံလၢ ဒ်သိးကဒိးန့ၢ်ဘၣ်ဝဲဒီးကမၤစၢၤက့ၤပှၤဂၤဘၣ်. မ့ၢ်တခီန့ၣ် အဝဲ သးလီဝဲဒၣ်သးစီဆှံတၢ်လၤတၢ်ကပီၤဒ်သိးလၢအဝဲအနီၢ်ကစၢ်ဒၣ်ဝဲကဒိးန့ၢ်ဘၣ်ဝဲဒၣ် တၢ်လၤကပီၤ လၢအဝဲအလၤကပီၤဒၣ်ဝဲအဂီၢ်လီၤ. မ့ၢ်တဲလၢပကျိာ်န့ၣ် ဒ်သိးလၢအဝဲ ဒ်သိးအဝဲအလၤကပီၤကအိၣ်အဂီၢ် အဝဲ ပကတဲလဲၣ် အစိကမီၤ ကအိၣ်ဖျါထီၣ်လၢပှၤဂၤအဂီၢ် အဝဲအတၢ်မိၣ်န့ၢ်သးလီတဘျီညါ အဃိသတးဒီး ခီဖျိလၢအဝဲအိၣ်ဒီးတၢ်မုၢ်လၢ်ဒ်န့ၣ်အဃိသတးဒီး ပသ့ၣ်ညါလၢ ဘၣ်ဃးဒီးသူၣ်ဂ့ၤသးကျိၤတခီပၤန့ၣ် ပဝဲသ့ၣ်တဖၣ်န့ၣ် ပလဲၤထိၣ်အီၤလၢပတၢ်ဂ့ၤတၢ်ဝါ ဒီးကစၢ်ယွၤအတၢ်မၤလီၤလးသ့ၣ်တဖၣ်န့ၣ် ပပာ်ဖျါအီၤတဘျီဃီတသ့ဘၣ်န့ၣ်လီၤ. အဃိသတးဒီး စီၤၡံမိၣ်န့ၣ် အဝဲ မ့ၢ်ပှၤတဂၤလၢအဝဲမၤနၢၤလီၤအသးတမံၤလၢ ဒ်သိးတၢ်လၤတၢ်ကပီၤန့ၣ် အဝဲကပှ့ၤန့ၢ်ဝဲလၢကျိၣ်လၢစ့လီၤ. ဘၣ်ဆၣ်သနာ်က့ဒီး လၢတၢ်မ့ၢ်တၢ်တီတခီပၤန့ၣ် တၢ်လၢအဝဲဒိးန့ၢ်ဘၣ်က့ၤဝဲဒၣ်န့ၣ် လၢတၢ်လၤကပီၤအဂီၢ်န့ၣ် အလီၢ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ်လၢကစၢ်ယွၤအတၢ်စံၣ်ညီၣ်န့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ ပဝဲသ့ၣ်တဖၣ် တဘျီဘျီ ခီဖျိလၢပတၢ်ဆိကမိၣ်ဆိကမး ပဝဲသ့ၣ်တဖၣ် ပတၢ်ပာ်လုၢ်ပာ်ပှ့ၤန့ၣ် မ့ၢ်ကမူၤကမၣ်န့ၣ် ဆှၢပှၤဆူတၢ်ဟးဂူာ်ဟးဂီၤသ့, ဆှၢပှၤဆူတၢ်ကီတၢ်ခဲသ့ဝဲဒၣ်န့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးက့ၤန့ၣ်လီၤ. အဃိသတးဒီး လၢလံာ်စီဆှံတဆၢအံၤအပူၤန့ၣ် ပဝဲ ပှၤစူၢ်က့ၤနာ်က့ၤတၢ် ပဝဲယွၤဖိလံၤသ့ၣ်တဖၣ် ပမ့ၢ်ဖးအီၤဒီး ပကဒိးန့ၢ်ဘၣ်ဝဲဒၣ်တၢ်မၤလိလၢပဂီၢ်န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်တၢ်တၢတဘီန့ၣ် ကစၢ်ယွၤအတၢ်ဟ့ၣ်န့ၣ် နပှ့ၤအီၤလၢစ့တန့ၢ်ဘၣ်. အဃိသတးဒီး ကစၢ်ယွၤအတၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်န့ၣ် ပပှ့ၤအီၤလၢစ့တန့ၢ်ဘၣ်. ဒီးတၢ်ခံဘီတဘီန့ၣ် ခီဖျိလၢတၢ်ဆိကမိၣ် လၢစ့န့ၣ် ကမၤလၢပှဲၤဝဲဒၣ်စီၤၡံမိၣ်အဃိသတးဒီး အဝဲဒီးအစ့အံၤန့ၣ် ကတုၤဆူလရာ်အပူၤလီၤ. ဒီးမ့မ့ၢ်တၢ်သၢဘီတဘီလၢပမၤလိန့ၢ်ဘၣ်အီၤန့ၣ် ပှၤဒ်အံၤန့ၣ် တဘၣ်ဃးဒီးသူၣ်ဂ့ၤသးကျိၤအတၢ်လၢတၢ်ပှဲၤဘၣ်. ဒီးမ့မ့ၢ်လွံၢ်ဘီတဘီန့ၣ် တၢ်ပာ်သးလၢနကပှ့ၤန့ၢ်သးစီဆှံလၢစ့အဃိသတးဒီး ပာ်ဖျါထီၣ် ပသးလၢတလိၤလၢကစၢ်ယွၤအမဲာ်ညါဘၣ်န့ၣ်လီၤ. ဒီးတၢ်ယဲၢ်ဘီတဘီန့ၣ် လီၣ်ဖျါထီၣ်စ့ၢ်ကီးဝဲဒၣ် တၢ်သူၣ်က့ၣ်သးကါ ဒီးတၢ်ဒဲးဘးစၢဃာ်အီၤန့ၣ်လီၤ. အဃိသတးဒီး လၢလံာ်စီဆှံတတီၤအံၤအပူၤ ဒီးပမ့ၢ်မၤလိက့ၤ ပမ့ၢ်ကွၢ်က့ၤစီၤၡံမိၣ်အတၢ်အိၣ်မူန့ၣ် ပဒိးန့ၢ်ဘၣ်ဝဲဒၣ် တၢ်မၤလိယဲၢ်ဘီလၢပတၢ်အိၣ်မူအပူၤလၢန့ၣ်လီၤ. အဃိသတးဒီး ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤ ကစၢ်ယွၤန့ၣ် အဝဲ တသးလီလၢအဖိအလံၤသ့ၣ်တဖၣ်န့ၣ် ကတုၤဆူတၢ်ဟးဂူာ်ဟးဂီၤ ဒီးကတုၤဆူတၢ် ပကတဲလဲၣ် တၢ်အိၣ်မူလၢအကတၢၢ်ဘၣ်. မ့ၢ်တခီန့ၣ် ကစၢ်ယွၤန့ၣ် အဝဲဟ့ၣ်စ့ၢ်ကီးတၢ်ခွဲးတၢ်ယာ်လၢအဖိအလံၤသ့ၣ်တဖၣ်အအိၣ် ထီဘိတဘိယူၢ်ဃီန့ၣ်လီၤ. အဃိသတးဒီးဖဲန့ၣ် ကစၢ်ယွၤန့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢစီၤၡံမိၣ်အဂီၢ်ဒ်လဲၣ်န့ၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 8 အဆၢဖိ 22 န့ၣ် တဲဝဲဒၣ်လၢ နအိၣ်ဒီးနတၢ်ကူၣ်တမံၤအံၤအဃိဒီး နဘၣ်ပီၢ်ယၢ်လီၤက့ၤနသး, နဘၣ်ဘါထုကဖၣ် ဃ့ပျၢ်တၢ်ကမၣ်လၢယွၤလၢနတၢ်ဆိကမိၣ်ဒ်အံၤအဃိလီၤ. အဃိသတးဒီး ပသ့ၣ်ညါလၢကစၢ်ယွၤန့ၣ် အဝဲ ဒ်သိးအဖိအလံၤသ့ၣ်တဖၣ်ကတုၤဆူတၢ်ဟးဂူာ်ဟးဂီၤန့ၣ် အသးတတူာ်ဘၣ်. မ့ၢ်တခီန့ၣ် အဝဲကတဲာ်ကတီၤက့ၤန့ၢ်ဝဲ တၢ်ထူၣ်ဖျဲးအကျဲ. အဃိသတးဒီး ဖဲအံၤပကထံၣ်ဘၣ်လၢစီၤၡံမိၣ်န့ၣ် ခီဖျိလၢအဝဲမ့ၢ် ပီၢ်ယၢ်လီၤက့ၤသး ဒီးမ့ၢ်ဃ့ပျၢ်က့ၤအတၢ်ကမၣ်, မ့ၢ်ဃ့ဘါထုကဖၣ်ဃ့ပျၢ်က့ၤတၢ်ကမၣ်ဒီး ကစၢ်ယွၤန့ၣ် ကကတဲာ်ကတီၤန့ၢ်အီၤကျဲစ့ၢ်ကီးန့ၣ်လီၤ. အဃိသတးဒီး လၢ ပမ့ၢ်ကွၢ်က့ၤ ဘၣ်ဃးဒီးပသူၣ်ဂ့ၤသးကျိၤ အတၢ်လၢတၢ်ပှဲၤအံၤန့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ် အဃိသတးဒီးပဝဲသ့ၣ်တဖၣ်န့ၣ် ပဆၢတဲာ်အီၤလၢကျိၣ်လၢစ့ လၢတၢ်ထူးတၢ်တီၤတသ့ဘၣ် တန့ၢ်ဘၣ်. တၢ်လၢပဝဲသ့ၣ်တဖၣ်ပမၤန့ၢ်အီၤသ့န့ၣ်မ့ၢ်ဒၣ် ခီဖျိလၢကစၢ်ယွၤအတၢ်အဲၣ်ပှၤ ဒီးအတၢ်ဟ့ၣ်လီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် လၢအတၢ်ဟဲပှ့ၤက့ၤပှၤလၢ ပတၢ်ဒဲးဘးတဘျီညါအံၤန့ၣ်လီၤ. အဃိသတးဒီး စီၤၡံမိၣ်န့ၣ် အဝဲ အတၢ်ကတိၤ အဝဲလၢအဝဲပာ်ဖျါထီၣ်က့ၤဝဲဒၣ်အတၢ်ကတိၤလၢအအိၣ်ဃီန့ၣ် ပကထံၣ်ဘၣ်က့ၤဝဲဒၣ်လၢ အဝဲတဲဝဲဒ်လဲၣ်န့ၣ် ဝံသးစူၤ ဃ့ဘါထုကဖၣ်ကစၢ်လၢယဂီၢ် ဒ်သိးတၢ်လၢယ သုစံးတ့ၢ်တဖၣ်အံၤန့ၣ် အသုတဟဲဘၣ်ယၤနီတမံၤတဂ့ၤန့ၣ်တက့ၢ်. အဃိသတးဒီး ဖဲန့ၣ်ပကထံၣ်ဘၣ်စ့ၢ်ကီးလၢစီၤၡံမိၣ်အဝဲမ့ၢ်ပှၤတဂၤလၢ ပီၢ်ယၢ်လီၤက့ၤစ့ၢ်ကီးအသး လၢတၢ်လၤကပီၤ လၢတၢ်စီတၢ်ဆှံ တၢ်လၢအဝဲဒိးန့ၢ်ဘၣ်အဝဲမိၣ်န့ၢ်သးလီဝဲန့ၣ် အဝဲတသးလီစ့ၢ်ကီးလၢကစၢ်ယွၤအတၢ်စံၣ်ညီၣ်ဘၣ်. အဃိသတးဒီးပထံၣ်ဘၣ်လၢအဝဲမ့ၢ်ပှၤတဂၤလၢပီၢ်ယၢ်လီၤက့ၤစ့ၢ်ကီးအသး အဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲသိၣ်လိဝဲဒၣ်အပျဲၢ်အဘီၣ်သ့ၣ်တဖၣ် ဖဲလံာ်လူၤကၣ်အဆၢဒိၣ် 22 အဆၢဖိ 40 န့ၣ်တဲဝဲဒၣ်ဒ်လဲၣ်, ဃ့ဘါထုကဖၣ်ဒ်သိးသုသုတလီၤနုာ်ဆူတၢ်လ့ပစီအပူၤန့ၣ်တဂ့ၤတက့ၢ်. အဃိသတးဒီးပကထံၣ်ဘၣ်စ့ၢ်ကီးလၢ ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲမၤလၢမၤပှဲၤက့ၤပှၤ ခီဖျိလၢအဝဲအတၢ်ထုကဖၣ်အတၢ်ဟ့ၣ်ပှၤအံၤန့ၣ် ပဆၢတဲာ်အီၤလၢကျိၣ်လၢစ့ တၢ်လုၢ်ဒိၣ်ပှ့ၤဒိၣ်တသ့ဘၣ်န့ၣ် ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 34 န့ၣ်တဲဝဲဒ်လဲၣ်, ပၢ်ဧၢ, ပျၢ်အဝဲသ့ၣ်အတၢ်ကမၣ်တက့ၢ်. အဝဲသ့ၣ်မၤတၢ်မနုၤလဲၣ်န့ၣ် တသ့ၣ်ညါဘၣ်ဝဲဘၣ်. အဃိသတးဒီး ဖဲန့ၣ် ပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ ဟ့ၣ်ပှၤတၢ်အုၣ်သးလၢလၢပှဲၤပှဲၤလၢပသးသမူအဂီၢ်န့ၣ်လီၤ. အဃိသတးဒီးလံာ်မၤတၢ်အဆၢဒိၣ် 10 ဆၢဖိ 35 စံးဝဲဒၣ်လၢ ပှၤတဂၤလၢ်လၢ် ကမ့ၢ်ဒၣ်ဝဲပှၤတကလုာ်ဂ့ၤတကလုာ်ဂ့ၤ မ့ၢ်ပျံၤယွၤဒီးမၤတၢ်လၢအကြၢးဝဲဘၣ်ဝဲန့ၣ် ဘၣ်တၢ်တူၢ်လိာ်အီၤန့ၣ်လီၤ. အဃိသတးဒီး လၢပတၢ်အိၣ်မူ ပတၢ်လဲၤ ပတၢ်ခါထီၣ်ပခီၣ်ဆူညါအံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ လၢပနီၢ်ခိနီၢ်ခီတၢ်လၢအတၢ်ပှဲၤအဂီၢ်န့ၣ် ပဝဲသ့ၣ်တဖၣ်ပဂုာ်ကျဲးစၢး မၤလၢာ်ဆၢလၢာ်ကတီၢ်လၢာ်ဂံၢ်လၢာ်ဘါလီၤ. ဘၣ်ဆၣ်သနာ်က့ဒီး လၢသူၣ်လၢသး လၢတၢ်မ့ၢ်တၢ်တီပူၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဒ်သိးပကအိၣ်ဒီးတၢ်လၢတၢ်ပှဲၤလၢသူၣ်ဂ့ၢ်သးကျိၤအဂီၢ်န့ၣ် ပတၢ်ဘၣ်ထွဲဒီးကစၢ်ယွၤန့ၣ် မ်ကမ့ၢ်တၢ်လၢအဘၣ်ကစၢ်ယွၤအသးန့ၣ်တက့ၢ်. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်သကိးက့ၤပသးလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢမၤလၢပှဲၤက့ၤ ပတၢ်အိၣ်မူလၢသူၣ်ဂ့ၢ်သးကျိၤန့ၣ် မ့ၢ်တၢ်တခါလၢအရ့ဒိၣ်အကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢနံၣ်သီလါသီ တၢ်အိၣ်မူအသိး မ်ယွၤကဆှၢပှဲၤဖိလံၤ ယွၤအပှၤဂီၢ်မုၢ်သ့ၣ်တဖၣ် တုၤတၢ်လၢတၢ်ပှဲၤတစု ဒီးတကးဒံးဘၣ် ပကမ့ၢ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ ပအိၣ်ကစၢ်ခရံာ်ခံ လဲၤတၢ်ဒီးတၢ်စူၢ်တၢ်နာ် ဒီး ဒိးအးလီၤပသးသမူလၢကစၢ်ယွၤအစုပူၤ လၢလၢာ်ဆ့ဆ့န့ၣ် မ့ၢ်ယတၢ်ဟ့ၣ်ဂံၢ်ဘါ ဒီးတၢ်ဟ့ၣ်သဆၣ်ထီၣ်လိာ်ပသးပခံလၢဂီၤဒီးကတီၢ်နၣ်ရံၣ်အံၤတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤဘၣ်က့ၤယွၤအပှၤဂီၢ်မုၢ် ဒီးဆိၣ်ဂ့ၤဘၣ်က့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢတဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. အခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်, တချုးပလဲၤလၢတၢ်ထုကဖၣ်ဒံးဘၣ်ဒီး မုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ် မုၢ်တဂီၤညါအံၤ ပှၤလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤ ကိးဒံနီၢ်ဂၤဒဲး ဃုာ်ဒီးကဲကီးလၢတၢ်ထုကဖၣ်လၢပသရၣ်ဒိၣ်စ့ၢ်ကီး ပစံးဘျုးဘၣ်ပှၤကိးဒံနီၢ်ဂၤဒဲး လၢမုၢ်တဂီၤညါအံၤ ဃုာ်ဒီးယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးယွၤလၢတၢ်လီၢ်စီဆှံအပူၤမ့ၢ်ဂ့ၤ, လၢ Facebook Live မ့ၢ်ဂ့ၤ, လၢ YouTube Live မ့ၢ်ဂ့ၤ ကိးဒံနီၢ်ဂၤဒဲး ပစံးဘျုးဘၣ်က့ၤ ယွၤအပှၤဂီၢ်မုၢ် ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ် လၢမုၢ်တဂီၤညါအံၤ လၢတၢ်ဘူၣ်တၢ်ဘါတကတီၢ်ညါအံၤ, ပနာ်သပှၢ်ကတၢၢ်လၢမုၢ်တဂီၤညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤသၢထံၣ်အံၤန့ၣ်ဒီး ဃုာ်ဒီးလံာ်စီဆှံအဆၢသ့ၣ်တဖၣ် ကကဲထီၣ်က့ၤအသးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲး ဃုာ်ဒီးလၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဒီးပဆၢဂ့ၤဘၣ်က့ၤ ယွၤအပှၤဂီၢ်မုၢ်ခဲလၢာ် လၢမ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအလီၢ်တတြီၢ်သ့ၣ်တဖၣ်န့ၣ် ကလီၤဘၣ်က့ၤလၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ, ထူးထူးတီၤန့ၣ် မ့ၢ်ပတၢ်ဆၢဂ့ၤထုကဖၣ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးမုၢ်တဂီၤညါအံၤ ဖဲတၢ်ထုကဖၣ်န့ၣ် ပကသ့ၣ်နီၣ်ဘၣ်က့ၤဝဲဒၣ် ပှၤလၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုလၢတနံၤညါအံၤ တဂၤဒီးကိးဒံနီၢ်ဂၤဒဲး လီၤဆီဒၣ်တၢ် တနံၤညါအံၤ ပတံၤသရၣ်ဒိၣ်မီလ့ အဝဲချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 75 ဝီတဝီ, အဃိန့ၣ် တဂီၤညါအံၤကအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ဖဲ8 နၣ်ရံၣ်အဆၢကတီၢ်, အဃိန့ၣ် တၢ်ရဲၣ်တၢ်ကျဲၤခဲလၢာ်ကျဲၤသးဂ့ၤဂ့ၤဘၣ်ဘၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤပတံၤသရၣ်ဒိၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ် ဃုာ်ဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး ပကသ့ၣ်နီၣ်လၢတၢ်ထုကဖၣ်, တဂီၤညါအံၤ ပသ့ၣ်ညါဘၣ်တၢ်ထုကဖၣ်အဂ့ၢ်န့ၣ်ဒီး ပညါသရၣ်မုၣ်မုၢ်ဝါအမိၢ် နီၢ်စၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ခးဃံ cancer အဃိန့ၣ်ဒီး ပကသ့ၣ်နီၣ်ဘၣ်က့ၤအီၤလၢတၢ်ထုကဖၣ် လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ဃုာ်ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အဂုၤအဂၤသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိး ပတၢ်အိၣ်သးခဲလၢာ်အဖီခိၣ်န့ၣ်ဒီး ဘါထုကဖၣ် ပကသ့ၣ်နီၣ်လီၤပသး လၢတဂၤလၢပလီၢ်ပကျဲ ပသရၣ်ဒၣ်ဝဲစ့ၢ်ကီးန့ၣ်လီၤ. တဂီၤညါအံၤ အဆိကတၢၢ်န့ၣ် ပကရူၢ်သကိးဝဲဒၣ် ပမီထိၣ် လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် သးဝံၣ်ထဲတဆၢ, ဒီးပသရၣ်ဒိၣ်နီၢ်စၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲအီၤလၢကစၢ်ခရံာ်တၢ်ထုကဖၣ် သးဝံၣ်စူၢ်နာ်ပသးခုကျ့ထီၣ်မဲာ်, ဒီးပသရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးတၢ်ဘိးဘၣ်သ့ၣ်ညါလၢအိၣ်လီၤတဲာ်တမံၤန့ၣ်ဒီး တဟါညါအံၤ 6 နၣ်ရံၣ်န့ၣ် ကိးနွံဒဲး ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ လီၤဆီဒၣ်တၢ်လၢသူၣ်ဘီၣ်သးစၢ်အဂီၢ်အဃိန့ၣ်ဒီး ပကွဲမုာ်ဘၣ်က့ၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢတဟါညါအံၤ 6 နၣ်ရံၣ် ကဟဲဒီးမၤလိသကိးကစၢ်ယွၤအကလုၢ်ကထါအဂီၢ်စ့ၢ်ကီးန့ၣ်လီၤ. ခဲအံၤလၢတၢ်သးတဖျၢၣ်ဃီ ပကရူၢ်သကိး ပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, တနံၤညါအံၤ နကလုၢ်ကထါအသိၣ်လိပှၤ လၢတၢ်အိၣ်မူ လၢပှဲၤဒီးသူၣ်ဂ့ၤသးကျိၤလီၤ. လၢခိၣ်တီ လၢတၢ်နီၤဖးသ့ၣ်တဖၣ်အဖီခိၣ်အံၤ, နကတဲာ်ကတီၤန့ၢ်ပှၤ လၢပကဘၣ်အိၣ်လၢပှဲၤလၢနီၢ်ခိ, ဒီးပကဘၣ်အိၣ်လၢပှဲၤလၢသူၣ်လၢသး, ဒီးတနံၤညါအံၤကစၢ်ဧၢ, တၢ်ပာ်ဖှိၣ်တၢ်လၢဟီၣ်ခိၣ်အံၤကီခဲဝဲဒၣ်လီၤ. မ့မ့ၢ်တနံၤညါအံၤတၢ်စိတၢ်ကမီၤ ဒီးသူၣ်ဂ့ၤသးကျိၤအံၤ ကီဒိၣ်န့ၢ်ဒံးအလီၢ်တက့ၢ်လီၤ. အဃိကစၢ်ဧၢ, ပစံးဘျုးက့ၤနၤ လၢနကလုၢ်ကထါ လၢပကအိၣ်ကတဲာ်ကတီၤဘၣ်ပသး, ဒီးအိၣ်လၢအိၣ်ပှဲၤလၢကစၢ်ယွၤတၢ်စိတၢ်ကမီၤ အဒိၣ်ကတၢၢ်လၢပီၣ်ပှဲၤလၢသူၣ်လၢသးတကပၤအဂီၢ် ယွၤပကစၢ်ဧၢ, ဘါထုကဖၣ် ဒီးအးလီၤပသးလၢကစၢ်ယွၤစုပူၤလီၤ. ဆၢမၤတၢ်ဂ့ၤန့ၣ်အိၣ်ဒီးပှၤထီဘိလီၤ. ဘၣ်ဆၣ်တၢ်အၢ လၢပတဆၢမၤ, ပမၤကမၣ်ဘၣ်ကစၢ်ယွၤတလီၢ်လီၢ် တလီၢ်လီၢ်လီၤ. ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်, ဒီးကစၢ်ဧၢ, အလီၢ်အိၣ်ဝဲဒၣ်စဲဃဲး လၢပဘၣ်ထိးကဆှၣ်လီၤဒၣ်ပသးလၢကစၢ်ထဲတဂၤအမဲာ်ညါ, အဂ့ၢ်ဒ်လဲၣ် တၢ်သ့တၢ်လၢာ် မ့ၢ်ဒၣ်ထဲယွၤပကစၢ်အဃိန့ၣ်လီၤ. ဆိၣ်ဂ့ၤဘၣ် တနံၤအံၤကစၢ်အဖိမုၣ်သရၣ်မုၣ်စ့ဖီ လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါအံၤ, နကဆိၣ်ဂ့ၤအီၤ, နကဒုးဒိၣ်ထီၣ်ထီထီၣ်လၢသူၣ်လၢသး, ဒီးကမ့ၢ်ပှၤတဂၤလၢအိၣ်ဒီးတၢ်ထံၣ်ဟဲခီဖျိလၢနၤ, ကမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, မ့ၢ်ဒၣ်သးစၢ်သဘျ့တဂၤလီၤ. အဃိကစၢ်သးဝဲဆိးကါအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤပသးခု လၢကစၢ်ယွၤဒုးဖုသ့နီၢ်ပှၤ လၢပအိၣ်ဘၣ်ဒီးမုၢ်ဂီၤဃံလၤ လၢအိၣ်ပှဲၤဒီးကစၢ်အဘျုးအဖှိၣ်အဃိပသးခု, ဒီးပစံးဘျုးက့ၤကစၢ်ယွၤဒ် မူခိၣ်ကလူးဒီးစ့ရၤဖးသ့ၣ်တဖၣ် ဟ့ၣ်ထီၣ်တၢ်ယူးယီၣ်တၢ်လၤကပီၤအသိးန့ၣ်, ပဝဲသ့ၣ်တဖၣ်လၢအမ့ၢ်ကစၢ်စုတၢ်ဘၣ်တ့အထီကတၢၢ်သ့ၣ်တဖၣ်အံၤစ့ၢ်ကီး, ပစံးမ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤ လီၤဆီဒၣ်တၢ်လၢပဝဲဒၣ်ကိးဂၤဒဲးပပူၤ လၢပပူၤနပူၤကိးဂၤဒဲးအီၤမၤစၢၤဘၣ်န့ၣ်တက့ၢ်. တနံၤညါအံၤပသးခုလၢပတံၤသရၣ်ဒိၣ်မီလ့, အဝဲဒၣ်ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ 75 ဂီၤတဂီၤ, အိၣ်ဆူၣ်အိၣ်ချ့သူၣ်ဖှံသးညီတကးဒံးဘၣ် တနံၤညါအံၤ 8 နၣ်ရံၣ်, အဝဲဒၣ်ကအိၣ်ဒံးဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ လၢတၢ်လီၢ်တတီၤအံၤအဃိပသးခု, တၢ်လီၢ်လၢအဝဲသ့ၣ်အိၣ်တၢ်ဆိးတၢ်အလီၢ်ဒုးကစၢ်ဧၢ, ကဟ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤသ့ၣ်တဖၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤလီၤလီၤဆီဆီ လၢပကသးခုဘၣ်ဃုာ်ဒီးအီၤ, အဃိနကဆိၣ်ဂ့ၤအီၤမ့ၢ်ဂ့ၤ, အမါသးဘိမ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ် လၢဘၣ်ထွဲဒီးအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ, တနံၤညါအံၤ ပသးခုဒိၣ်မး လၢပအိၣ်ဒီးကစၢ်အကလုၢ်ကထါ, ပ ပအိၣ်ဒီးတၢ်ဘူၣ်ထီၣ်ဘါထီၣ်နၤ, ဒီးနကတဲာ်ကတီၤန့ၢ်ပှၤမ့ၣ်အူဖးဆါ, နကတဲာ်ကတီၤန့ၢ်ပှၤ line connection သ့ၣ်တဖၣ်, တမ့ၢ်ထဲသရိာ်စိမိပူၤဘၣ်, လၢတၢ်လီၢ်ကိးတီၤဒဲးတနံၤညါအံၤ, ပဘူၣ်သကိးဘါသကိးဘၣ်ကစၢ်ယွၤဒီးထိၣ်ကဆှၣ်လီၤဘၣ်ပသး, ဒီးပာ်ထီၣ်ဘၣ်တၢ်ဝံတၢ်ယိးခဲလၢာ်ဆူနၤအဃိတၢ်ဘျုးလီၤ. တနံၤညါအံၤသိၣ်လိပှၤ, မ်ပသုတဘါထုကဖၣ်ဒ်တၢ်ဘၣ်ပသးတဂ့ၤ, ဒီးသုတမ့ၢ်စ့ၢ်ကီးတၢ်ဖျါလၢခိတဂ့ၤအဂီၢ်, လဲၤနသးစီဆှံဘိၣ်ဘံပဝဲသ့ၣ်တဖၣ် မျးကယၤပှဲၤပှဲၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်, ပစံးဘျုးနၤဒိၣ်မး, လၢပုၢ်ဒ့ခွါသရၣ်ဟံၣ်သါအကလုၢ်သီၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးတဂီၤညါအံၤပထံၣ်ဘၣ်လၢတၢ်ထုကဖၣ်အိၣ်ထီၣ်စ့ၢ်ကီးန့ၣ်လီၤ. တကးဒံးဘၣ်ကစၢ်သးဘိယွၤဧၢ, ပစံးဘျုးနၤအလီၢ်အိၣ်ဝဲဒၣ်စ့ၢ်ကီးလၢပထံၣ်ဘၣ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လီၤ. ပထံၣ်ဘၣ်က့ၤတၢ်ဆၢကတီၢ်က့ၤတၢ်ခုၣ်အါထီၣ်, ဒီးပထံၣ်ဘၣ်လၢဖိသၣ်သ့ၣ်တဖၣ် နးအံးထံယွၤ, သူၣ်စၢ်သးဘီၣ်သ့ၣ်တဖၣ်ကိးယူၤဆါ, ဒီးတကးဒံးဘၣ်သူၣ်က့သးပှၢ်သ့ၣ်တဖၣ်ဒ်တၢ်ကဂိာ်သးလီၤ. ဘၣ်ဆၣ်ပထံၣ်ဘၣ်ခိၣ်နၢ်သူၣ်က့သးပှၢ်မိၢ်ပၢ်သရၣ်သမါသ့ၣ်တဖၣ်, လၢသရိာ်စိမိပူၤမ့ၢ်ဂ့ၤ လၢ Zoom meeting ပူၤမ့ၢ်ဂ့ၤ လၢ YouTube ပူၤမ့ၢ်ဂ့ၤ လၢ live stream ပူၤမ့ၢ်ဂ့ၤ ကိးဒ်နီၢ်ဂၤဒဲးအဃိန့ၣ်လီၤ. ကစၢ်သးဘိယွၤဧၢ, စံးဘျုးနၤလၢနကဆိၣ်ဂ့ၤဘၣ်အမိၢ်, ကိးမုၢ်ဂီၤဒဲးဒ်န့ၣ် ပှၤတၢ်လၢဆှၢဘၣ်လၢတၢ်သူၣ်သးဆၢ, နကဆိၣ်ဂ့ၤအီၤလၢသးပှၢ်ဆၢကတီၢ်ဃုာ်ဒီး ပှၤလၢအဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် နကဆိၣ်ဂ့ၤဘၣ်အါတံၢ်တဘိ ကိးမုၢ်ဂီၤဒဲး, ကစၢ်သးဘိသးခု, ဒီးပဝဲဒီးအဝဲသးခု, ဒီးပကွၢ်ဒီးပသးခုစ့ၢ်ကီးန့ၣ်လီၤ. အိၣ်ဒီးမဲဆူၣ်တၢ်ဆါလၢမၤတံာ်တာ်လၢမ့ၢ်မဲတခါအံၤစ့ၢ်ကီး, ဘါထုကဖၣ်တၢ်ခဲလၢာ်ကဘၣ်လီၤဘၣ်စးသးဒီးမၤလၤကပီၤနၤဆူညါအါထီၣ်ကွ့ၢ်ကွ့ၢ်အီၤမၤစၢၤဘၣ်န့ၣ်တက့ၢ်. ပဆှၢဘၣ်ညါမုၢ်ဃါမူလီၤ. ကစၢ်သးဘိယွၤဧၢ, လၢတၢ်ဆၢကတီၢ်ဒ်အံၤ, ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ် ကစၢ်သးခီၣ်လုၢ်ခိၣ်ဆါ ဂံၢ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤဒီးဒ်မ့ၢ်ကစၢ်ဖိမုၣ် လၢထီဘိတဘိယူၢ်ဃီသုးဘူးသးလၢကစၢ်ခီၣ်ထံးမဲာ်ညါအသိး နကဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်ဒၣ်ဖု Reverend စီၤဘီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဟ့ၣ်အီၤတၢ်ဂံၢ်တၢ်ဘါတၢ်စိတၢ်ကမီၤလၢနၤ, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. ပထံၣ်ဘၣ်အီၤလီၤ ပဆၢဂ့ၤအီၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးဝဲဒၣ် အိၣ်ဒီးဖံဖံလၢထူဒီးဒူၣ်ဖိထၢဖိသ့ၣ်တဖၣ်လီၤ. ပဆၢဂ့ၤဘၣ်ဖံဖုခံဂၤလၢာ်, ဒီးဖိမုၣ်ဖိခွါဒီးလံာ်မုၣ်ခွါပှၤလၢအဘၣ်ထွဲဒီးအဝဲသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်သးဘိ, ပထံၣ်ဘၣ်စ့ၢ်ကီးဒၣ်ညါစၢ်တဖီအမိၢ်လၢသးပှၢ်ဆၢကတီၢ်, ပထံၣ်ဘၣ်စ့ၢ်ကီးဒၣ်ဒီကၠံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ လၢသးပှၢ်ဆၢကတီၢ်တကးဒံးဘၣ်. ယွၤပကစၢ်ဧၢ, ပအိၣ်ဒီးဖံသီထူဒီးဒူၣ်ဖိထၢဖိသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဖံရံကၤ ဒီးဖံခရံမ့ၣ်ဒူၣ်ဖိထၢဖိသ့ၣ်တဖၣ် ပစံးဘျုးကစၢ်ယွၤလၢအဝဲသ့ၣ်မ့ၢ်ပှၤလၢအိၣ်လၢကစၢ်မဲာ်ညါကိးဆၢကတီၢ်ဒဲး, ဒီးတကးဒံးဘၣ်ကစၢ်သးဘိယွၤဧၢ, ပထံၣ်ဘၣ်ဖုပီဒီးဖံဟ့ၣ်ဆံဒီးဒူၣ်ဖိထၢဖိသ့ၣ်တဖၣ်လၢသးပှၢ်ဆၢကတီၢ်ဒၣ်လဲာ်, တၢ်ရ့ဒီးကစၢ်ယွၤအိၣ်သံကစဲးဒံးတၢ်ထီဘိလီၤ. နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ်အဖုအိၣ်ဒီးကးတၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤအီၤ, ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤအပတံဒီ နကဆိၣ်ဂ့ၤအီၤဆိၣ်ဂ့ၤဘၣ်မိၢ်သးပှၢ်, ဒီးမံၤပှၢ်ပိာ်မုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံးမၤထူဖီဒိၣ် ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပၢ်လၢအိၣ်လၢသးပှၢ်ဆၢကတီၢ်တနၢ်ဟူတၢ်ဂ့ၤဘၣ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ယွၤပကစၢ်သးဘိ, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးဖံပှဲၤဖီဒီးဒူၣ်ဖိထၢဖိလီၤ. တဂီၤညါအံၤပတထံၣ်ဘၣ်အဖံဘၣ်, ကိၣ်ဆူၣ်ချ့ ဒိၣ်ကတၢၢ်ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖံခိၣ်လၢဆှီတၢ်ဆူးတၢ်ဆါလၢအိၣ်ဒီးကစၢ်ကမၤဘျါက့ၤဒီးတကးဒံးဘၣ်ကပှဲၤပှဲၤဘါ, ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ညါမုၢ်လၢၢ်ထူဖိဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးအံးထွဲကွၢ်ထွဲပၢဆှၢဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ကိးဒူၣ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ, ဆိၣ်ဂ့ၤဒီးမၤစၢၤအနံၣ်နီၢ်လုၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်မိၢ်သးပှၢ်, ဟ့ၣ်အီၤတၢ်ဂံၢ်တၢ်ဘါ တၢ်ဆူၣ်ချ့လၢပှဲၤခီဖျိသးလၢနၤ, တကးဒံးဘၣ်ကစၢ်ဧၢ, ပထံၣ်ဘၣ် ကစၢ်ဖိမုၣ်ဖိခွါသ့ၣ်တဖၣ် ကျါဖံဘဲဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဖံကစၢ်သးပှၢ်လံ ဟးတသ့ဘၣ်အိၣ်ဒၣ်လၢလီၢ်မံခိၣ်လီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပဆၢဂ့ၤဘၣ်စ့ၢ်ကီးဒံးမၤနိ နကဆိၣ်ဂ့ၤဘၣ်အပၢ်, နကဆိၣ်ဂ့ၤဘၣ်မံၤပှၢ်ပိာ်မုၣ်ပိာ်ခွါ ပှဲၤပှဲၤဘၣ်လၢသးပှၢ်ဆၢကတီၢ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ကဒီးပထံၣ်ဘၣ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ညါတစဲးထူမိၢ်ကိးမုၢ်ဂီၤဒဲးလၢတၢ်အိၣ်လၢကစၢ်မဲာ်ညါ, ဆၢဂ့ၤဘၣ်အီၤလီၤ. ဂ့ၢ်လဲၣ်ကစၢ်ကလုၢ်ကထါအိၣ်ဝဲဒၣ်ဘၣ်အိၣ်ဒီးတၢ်ယူးယီၣ်ပာ်ကဲသူၣ်က့သးပှၢ်ဒီးဟ့ၣ်တၢ်လၤတၢ်ကပီၤလၢအဝဲသ့ၣ်တဖၣ်အဃိန့ၣ်, ပထံၣ်ဘၣ်အဝဲသ့ၣ်တဖၣ် အိၣ်လၢသးပှၢ်ဆၢကတီၢ်ဒၣ်လဲာ်, မ့ၢ်ပှၤသ့ၣ်တဖၣ်လၢအိၣ်သံကစဲး အိၣ်ဖျါဝဲဒၣ် ခုခုဆါဆါထီဘိလၢတၢ်ရ့ဒီးကစၢ်ယွၤလၢတၢ်အိၣ်လၢကစၢ်အမဲာ်ညါအဃိပသးခုလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယီၣ် 84 နံၣ်လံ, ဟဲတသရိာ်စိမိၤပူၤဒုတတုၤလၢၤဘၣ်. ဘၣ်ဆၣ်ကစၢ်ဧၢ, ပစံးဘျုးနၤဒိၣ်မးလၢနကတဲာ်ကတီၤန့ၢ်ပှၤခီဖျိလၢ Zoom မ့ၢ်ဂ့ၤ မ့ၢ်လၢ live stream သ့ၣ်တဖၣ်အဃိဒီး ပုၢ်က့သးပှၢ်သ့ၣ်တဖၣ်လၢဟးတတုၤက့ၤတတုၤအဂီၢ် မ့ၢ်တၢ်ဆိၣ်ဂ့ၤဖးဒိၣ်တခါဒီး ကစၢ်ယွၤမၤလဲၢ်ထီၣ်န့ၢ်ပှၤအကလုၢ်ကထါအဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်စ့ၢ်ကီးဖုဖိကစၢၢ်ပၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, နကဆိၣ်ဂ့ၤအီၤဒီးနကလဲၤဃုာ်တၢ်ဒီးအီၤ, ကမ့ၢ်ဖုတဂၤလၢပှဲၤအံၤပှဲၤဘါ, ဆိၣ်ဂ့ၤဘၣ်စ့ၢ်ကီးဒ်ဖံဆါ 90 ဘျဲၣ်လံ, ကစၢ်သးဘိယွၤဆိၣ်ဂ့ၤအီၤ နကဆိၣ်ဂ့ၤဘၣ် ဖံဆါမ့ၢ်ဂ့ၤ အပုၢ်ပိာ်မုၣ်လၢမဲာ်ချံတထံၣ်တၢ်မ့ၢ်ဘါထုကဖၣ်လၢအဂီၢ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးစံးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ဘါထုကဖၣ်လၢကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဘၣ် Aunty Mary 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သး Aunty မူမူ နကဆိၣ်ဂ့ၤအီၤလၢသးပှၢ်အဆၢကတီၢ်လံ ဆိၣ်ဂ့ၤဘၣ်ပထံၣ်ဘၣ်ညါအံၤ ဆိၣ်ဘါသကိးတၢ်ဒီးပှၤကိးမုၢ်အီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ဖုသရၣ်မၤခိဒီးဖံသရၣ်ဖီဘီရှဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါအဲၣ်ထံကီၢ်မိၢ်ဘါသကိးတၢ်ဒီးပှၤကိးမုၢ်အီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်လဲၤခီဖျိဒုးအိၣ်အါမး တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒ်ဆူၣ်လီၤ. ဘၣ်ဆၣ် မ့ၢ်မိၢ်တဂၤလၢထီဘိ သန့ၤသးလၢနၤအဃိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါဟူမိၢ်ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အီၤလီၤ. နကဆိၣ်ဂ့ၤဘၣ်ညါ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှၤဟဲခီဖျိသးလၢနၤ ဒီးဆိၣ်ဂ့ၤဘၣ်ဖုသံအီဘီစ့ၢ်ကီးလၢကလံၤမၤတံာ်တာ် ကစၢ်ဧၢ နကမၤဘျါက့ၤဒီးကတိၢ်ထီၣ်က့ၤတၢ် ကပံာ်ထီၣ်က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးမၤဖိလ့အပၢ် ပအိၣ်ဒီးပိာ်တ့တိာ်ဖုဖံသ့ၣ်တဖၣ် မၤရိစလ့အမိၢ်လၢသးပှၢ်ဆၢကတီၢ်အီၤသ့ၣ်တဖၣ် နကတိၤတၢ်ဒီးတနၢ်ဟူဘၣ် ဒီးကစၢ်သးဘိယွၤဧၢ နကဆိၣ်ဂ့ၤအဝဲသ့ၣ်တဖၣ်လၢသးပှၢ်ဆၢကတီၢ် ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပတံၤလူၢ်မီၢ်အဂီၢ်လီၤ. ကစၢ်သးဘိယွၤအဝဲ ကစၢ်အဘျုးအဖှိၣ်အဃိ ခိၣ်သၣ်ဃံဆါဒ်ဆၢယံၤထီၣ်လံ. တကးဒံးဘၣ် ခီၣ်လုၢ်ခိၣ်ဆါတခါအံၤ ကစၢ်ကမၤဘျါက့ၤအီၤ လၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးညါဆၢအိၣ်ဖီမိၢ် ဘါထုကဖၣ်ဘိၣ်ဘံအီၤလၢကစၢ်ယွၤအဘျုးန့ၣ်လီၤ. နကဆိၣ်ဂ့ၤအီၤလၢသးပှၢ်ဆၢကတီၢ်တကးဒံးဘၣ် ကစၢ် နကဆိၣ်ဂ့ၤတံၤက့ၤကံပၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ကၢ်မတံမိၢ်ပၢ်လၢသးပှၢ်ဆၢကတီၢ်န့ၣ်တက့ၢ်. ကစၢ်ဧၢ ပသးခုဒိၣ်မး အဝဲသ့ၣ်အဂီၢ် ပမၤတၢ်မနုၤမးတသ့ဘၣ် ဘၣ်ဆၣ်ဘါထုကဖၣ်ဘိၣ်ဘံ လၢကစၢ်ကမၤလၢာ်အီၤလၢကစၢ်တၢ်အဲၣ် လၢကသးပှၢ်ဆၢကတီၢ်န့ၣ်တက့ၢ်. ပအိၣ်စ့ၢ်ကီးဒီးသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဝ့စၢ်အဖု ဖံပလဲစ့ဘိၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီး ပ ဖံဖဲထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဖံအိၣ် 83 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်ဖီစီအဖံလၢသးပှၢ်ဆၢကတီၢ် 85 လံ နကဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးကလံၤတၢ်ဂံၢ်စၢ်ဘါစၢ် အိၣ်ဒီးသွံၣ်ဝါအါသ့ၣ်တဖၣ်လီၤ. ဘါထုကဖၣ်လၢကစၢ်ကမၤဘျါက့ၤအီၤဒီးကကဲထီၣ်ဒုးတၢ်သးခု တၢ်မၤလၤကပီၤ တၢ်လၤကပီၤဖးဒိၣ်လၢဖိလံၤသ့ၣ်တဖၣ်အဂီၢ် မၤစၢၤတက့ၢ်. ဆိၣ်ဂ့ၤဘၣ်ဖုစီၤရ့ၣ် လၢအိၣ်ဒီးပသိၣ်ပူၤထံအိၣ် ဘါထုကဖၣ်လၢကစၢ်ဧၢ နမၤတၢ်ခဲလၢာ်သ့လီၤ. ဒီးတနံၤအံၤပကွၢ်ဒီးတၢ်သးကညီၤဆူနၤအံၤန့ၣ် အိၣ်ဒၣ်တၢ်စံးဘျုးယွၤဒီးပအးလီၤတၢ်ခဲလၢာ်လၢကစၢ်ယွၤကမၤတၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢဖံအ့ဖြ့ၣ်မိၢ်အဂီၢ် လၢအိၣ်ဒီးပျိၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်ဖုသးရ့ၣ်ဘီပၢ် နကဆိၣ်ဂ့ၤအီၤ ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတံၤလုၢ်ပှ့ၤဒိၣ်အမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ဖံအဲမလ့ၣ်ဖံ ကစၢ်သးပှၢ်ဖးဒိၣ်ဒ် နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဆိၣ်ဂ့ၤဘၣ်ပတံၤစၣ်တံ လၢသးပှၢ်မၤကလံၤမၤတံာ်တာ် ဘါထုကဖၣ်လၢအဂီၢ်ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢအဖံခုအဂီၢ် နကဆိၣ်ဂ့ၤဖံခု နကဟ့ၣ်အီၤတၢ်ဂံၢ်တၢ်ဘါလၢကလံၤမၤတံာ်တာ် ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်တံၤအဲလ်ဝါ နကဆိၣ်ဂ့ၤအီၤ လၢသးပှၢ်ဆၢကတီၢ်လံဒၣ်လဲာ် ကစၢ်သးဘိ နကတဲာ်ကတီၤတၢ်ဆိၣ်ဂ့ၤလၢလၢပှဲၤပှဲၤလၢအကြၢးဒီးအဃိတၢ်ဘျုးလီၤ. ဘါထုကဖၣ်အဖံဖီဂ့ၤအဂီၢ်လီၤ. ကစၢ်သးအိၣ် 80 ဘျဲၣ် မၤကလံၤမၤတံာ်တာ် ဘၣ်ဆၣ်အဖံတၢ်ဂ့ၤတခါ လၢရူၢ်လံာ်စီဆှံသ့ၣ်တဖၣ်ဘၣ်အါမး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်တံၤသကိးဖးလ့မံၤဝၤပိာ်မုၣ်အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုကျိာ်တစ့ပာ်အိၣ်လၢလီၢ်မံခိၣ်လီၤ. ဟးတသ့ဘၣ် ဂဲၤဆၢထၢၣ်ဒၣ်လဲာ်တသ့ဘၣ်အဃိ နကဆိၣ်ဂ့ၤအီၤတၢ်အီၣ်တၢ်အီသ့ၣ်တဖၣ်လၢအီၣ်ကဲအံၤကဲဘါဒီးဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညၣ်ဖီဘျုးသ့အမိၢ် အိၣ်ဝဲ 94 နံၣ်လံ ဘၣ်ဆၣ်ကစၢ်ဧၢ ပထံၣ်ဘၣ်အိၣ်ဆူၣ်အိၣ်ချ့ တၢ်ဆိၣ်ဂ့ၤဖးဒိၣ်တခါလီၤ. ဒ်န့ၣ်အသိးပဖု လၢအိၣ်ကဒုဒီးပဝဲသ့ၣ်တဖၣ် 90 ဘျဲၣ်လံ မ့တမ့ၢ်လၢအခီၣ်ကးန့ၣ် ကစၢ်သးဖှံတၢ်ထီဘိလီၤ နကဆိၣ်ဂ့ၤအီၤ ဒီးကစၢ်သးအိၣ်ခ့မၤတၢ်ကလံၤမိၢ်လီၤသူသးအဃိ ဘါထုကဖၣ်လၢကစၢ်ကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ တကးဒံးဘၣ် ပအိၣ်ဒီးသရၣ်မုၣ်မုၢ်ဝါအမိၢ်လီၤ. ကစၢ်သးဘိယွၤလၢသးပှၢ်ဆၢကတီၢ် နကဆိၣ်ဂ့ၤဒီးကဟ့ၣ်ပနၢ်ဟူဘၣ်လၢတၢ်ဆူးတၢ်ဆါမၤတံာ်တာ်အီၤ, ဃိဘါထုကဖၣ်ဒီးဆၢဂ့ၤဆၢဝါအီၤလၢကစၢ်ကဟ့ၣ်က့ၤအီၤတၢ်ထူၣ်ဖျဲးဒီးကပှဲၤဟံၣ်ပှဲၤဘါအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံဖံခါရံၣ်ဖိလီၤ. သးဖှံသးခုဒီးမ့ၢ်ပှၤလၢပီၣ်ပှဲၤလၢတၢ်သးခုကစီၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒံးဖံမုၢ်မုၢ်ဝါ ဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢနကဆိၣ်ဂ့ၤအီၤဒီးမၤပှဲၤအဝဲသ့ၣ်တဖၣ် တၢ်လီၤဟူသ့ၣ်တဖၣ် တၢ်ဂံၢ်တၢ်ဘါလၢအလိၣ်ဒီးအဝဲသ့ၣ်တဖၣ် နကဆိၣ်ဂ့ၤတၢ်အီၣ်တၢ်အီလၢအဂီၢ်ကဲကဲဘါ, ဆၢဂ့ၤဆၢဝါသူၣ်က့သးပှၢ်သ့ၣ်တဖၣ်ကိးဒံနီၢ် ဆိၣ်ဂ့ၤဘၣ်ဖုမၤမၤဒီးဖံအံစဲး နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ကစၢ်သးဘိယွၤဧၢ ပစံးဘျုးနၤအလီၢ်အိၣ်ဝဲဒၣ်ဒိၣ်မး, လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ မၤကလုၢ်ဆၢမိၢ်ပၢ် နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်တနံၤညါအံၤ, ပဘါထုကဖၣ်လၢဖံသရၣ်မုၣ်က့က့ၤမၠါအဂီၢ်မ့ၢ်ဂ့ၤ, ဒုးသရၣ်အဲၣ်စီအမိၢ်အဂီၢ်မ့ၢ်ဂ့ၤ, အၣ်ထံၣ်ဒီးသၢမံၤအဂီၢ်မ့ၢ်ဂ့ၤ, လၢသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, တနံၤအံၤပအဲၣ်ဒိးဘါထုကဖၣ်စ့ၢ်ကီးတၢ်လီၤလီၤဆီဆီ ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်တၢ်ပာ်ဖျါထီၣ်တၢ်ထုကဖၣ်အဂ့ၢ်လီၤ. တနံၤအံၤကစၢ်သးဘိယွၤဧၢ, ခီဖျိလၢတၢ်ဆၢကတီၢ်တၢ်ခုၣ်အါထီၣ်ဝဲဒၣ်အဃိဒီး လီၤဆီဒၣ်တၢ်တဂီၤညါအံၤ ပအိၣ်ဒီးတၢ်ထုကဖၣ်လီၤဆီလၢဖိမုၣ် လၢမ့ၢ်ဒၣ်ဆၢသဘျ့တီ အိၣ်ဒီးအကီၢ်ယူၢ်ဆါနးနးကလဲာ် တုၤဒၣ်လဲာ်အိၣ်လီၤကသံၣ်ဒၣ်လဲာ်တဘျါဘၣ်ဖိ ဘၣ်လဲၤပျးသးလၢကသံၣ်သရၣ်လီၤ. ဘါထုကဖၣ်လၢဖိမုၣ်အံၤအကီၢ်ယူၢ်ဆါ လၢတၢ်ဆၢကတီၢ်အိၣ်သးခဲအံၤန့ၣ်, ကစၢ်ဧၢ, ဘါထုကဖၣ်ဒီးနကဆိၣ်ဂ့ၤမိၢ်လၢအံးထွဲကွၢ်ထွဲအီၤ, ဒီးနကဆိၣ်ဂ့ၤပၢ်လၢအဘၣ်ထွဲဒီးအီၤ, ဒီးတကးဒံးဘၣ်ဖိမုၣ်တဂၤအံၤအကီၢ်ယူၢ်ဆါ ကစၢ်ကမၤဘျါက့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပနာ်နၤလီၤ. နမ့ၢ်ကစၢ်တဂၤလၢကွဲမုာ်ဖိသၣ်သ့ၣ်တဖၣ်ဒီးပာ်ထီၣ်စုဒီးမၤဘျါက့ၤအီၤ, ဆိၣ်ဂ့ၤအီၤအသိး နဆိၣ်ဂ့ၤဘၣ်ဖိမုၣ်လၢအမ့ၢ်ဆၢသဘျ့တီအဂီၢ်န့ၣ်တက့ၢ်. ပအိၣ်စ့ၢ်ကီးဒီး ပကစၢ်ဖိမုၣ်လၢဘါထုကဖၣ်သ့ၣ်တဖၣ်လၢအဂီၢ်လၢထံနံၤစိ, ကစၢ်သးဘိယွၤဧၢ, ကသံၣ်သရၣ်တဲမ့ၢ်ဘ့ၣ်လီၤစဲးဒီးသံလီၤ. ဘၣ်ဆၣ်ကစၢ်ယွၤအဘျုးအဖှိၣ်လီၤ, ဘ့ၣ်လီၤစဲးလံဘၣ်ဆၣ်သးဒံး, အအံၤမ့ၢ်တၢ်သးခုတခါလၢတနံၤအံၤကစၢ်ယွၤမၤတၢ်လီၤ. အဃိအဂံၢ်တပှဲၤဘၣ်. ကစၢ်ဧၢ, နကဟ့ၣ်က့ၤအီၤတၢ်ဂံၢ်တၢ်ဘါ, အဝဲသးပ့ၤနီၣ်သးဖးယံာ်လံ, ဘၣ်ဆၣ်ပနၢ်ဟူလၢခ့နကိးန့ၣ်ကွၢ်ဒီးနမဲာ်ဒ်ကတိၤဒ်တသ့ဒံးဘၣ်အဃိအဂံၢ်စၢ်လီၤ. ကစၢ်ဧၢ, တၢ်ဂံၢ်တၢ်ဘါမ့ၢ်ဒၣ်ကစၢ်ယွၤလီၤ. ပဘါထုကဖၣ်ဘိၣ်ဘံဖိမုၣ်တဂၤအံၤ, လၢကကဲထီၣ်တၢ်အုၣ်သးလၢပှၤအါဂၤဆိကမိၣ်တန့ၢ်လၢၤဘၣ်. ဘၣ်ဆၣ်ကစၢ်ဧၢ, တနံၤညါအံၤ တမ့ၢ်ဒ်ပှၤကညီဆိကမိၣ်အသိးဘၣ်. ပအိၣ်မူဒၣ်လၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါ လီၤဆီဒၣ်တၢ်ရွှေကျော်ထူ လၢအိၣ်ဒီးတၢ်ဃၢဒီတဂၤညါ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ကစၢ်ဖိမုၣ်လၢအမ့ၢ်မ့ၢ်ထူ အဝဲဒၣ်အိၣ်ဒီးပျိၢ်ဆါမ့ၢ်အိၣ်ဒီး အကနံဆါသ့ၣ်တဖၣ်အံၤခဲလၢာ်ဘါထုကဖၣ်လီၤ. ကစၢ်သးဘိယွၤဧၢ, ပှၤမၤဘျါက့ၤတၢ်မ့ၢ်ဒၣ်နၤလီၤ. အဖိခွါ လၢအမ့ၢ်ဒၣ်မ့ၢ်တဲာ်ကွဲၤထူ ကစၢ်သးဘိယွၤဝဲအိၣ်ဒီးကီၢ်ယူၢ်ချံ ဒီးဘၣ်လဲၤပျးအသးလၢတၢ်ဆါဟံၣ်သ့ၣ်တဖၣ်လီၤ. အဃိကစၢ်သးဘိယွၤဧၢ, တနံၤအံၤတၢ်ဆါသ့ၣ်တဖၣ် အိၣ်အမျိုးတဖၣ်အမျိုး, ဘၣ်ဆၣ်တနံၤအံၤတၢ်အိၣ်တၢ်တမျိုးလီၤ. တၢ်ဟဲလၢကစၢ်ယွၤအမဲာ်ညါ, လၢကစၢ်ယွၤမၤဘျါက့ၤအီၤ, အဂ့ၢ်ဒ်လဲၣ် ပကစၢ်အိၣ်ဒီးအကလုၢ်ကထါ, လၢမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါကိးအမံၤဒဲးန့ၣ်လီၤ. တၢ်ဘျုးဒိၣ်မးလီၤကစၢ်ဧၢ. နကဆိၣ်ဂ့ၤဘၣ်စ့ၢ်ကီးဒံးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တၢ်ဆီၣ်သနံး တၢ်မၤကွၢ်အကျါန့ၣ်, ကစၢ်သးဘိယွၤဧၢ, ပအိၣ်ဒီးဖိခွါစီၤဒါ, အဝဲဒၣ်ထံၣ်ထီၣ်က့ၤပာ်, ဘၣ်ဆၣ်သးက့ၤကန့ၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, တနံၤညါအံၤမ့ၢ်အါထီၣ်အါထီၣ်လီၤ, မ့ၢ်အဟဲသးလၢတၢ်ဂ့ၢ်ဒ်ပနၢ်တပၢၢ်ဘၣ်. ဘၣ်ဆၣ်တနံၤအံၤပဘါထုကဖၣ်အဃိ တၢ်တသ့တအိၣ်ဘၣ်ဒီးတၢ်နာ်ဘၣ်. ကစၢ်ဧၢ, ကစၢ်မ့ၢ်ထံၣ်ပတၢ်တနာ်အံၤ တတုၤထီၣ်ဘၣ်ကစၢ်ယွၤအတၢ်ထိၣ်ဘၣ်ဒီး မၤစၢၤဘၣ်ပတၢ်တနာ်အံၤ ဒ်သိးတနံၤအံၤကစၢ်ယွၤကမၤတၢ်လီၤလး လၢတၢ်ဃ့သ့ၣ်ညါသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ်လီၤဆီဒၣ်တၢ် ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, စးထီၣ်လၢနါဒ့, ကစၢ်သးဘိယွၤဧၢ, ပအိၣ်ဒီးဖံမ့ရံၤ လၢဘၣ်ကွၢ်ဆၢၣ်မဲာ်ဒီးနါဒ့ cancer တၢ်ဆူးတၢ်ဆါ, ဝၤဒ်မ့ၢ်ပှၤမၤတၢ်သးခုကစီၣ်တဂၤအသိး နကဆိၣ်ဂ့ၤအီၤ, ဒီးအဝဲဒၣ်တၢ်ဆူးတၢ်ဆါတခါအံၤ ကစၢ်ဧၢ နမၤဘျါက့ၤအီၤသ့လီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, နကလုၢ်ကထါစံးဝဲဒၣ်လၢယဘၣ်တီၢ်အဃိသုဘျါက့ၤလံ. တၢ်ဆူးတၢ်ဆါဒုးအိၣ်, ကစၢ်သးပမ့ၢ်ပှၤအံၤစံးဘၣ်ဆၣ်မ့ၢ်, ဘၣ်ဆၣ်ပကစၢ်လၢပသန့ၤပသးလၢအီၤန့ၣ်, အဝဲဒၣ်တၢ်ဆိၣ်အၢတထံၣ်ဒၣ်လဲာ် တဟ့ၣ်အခွဲးလၢကဘၣ်ပှၤဘၣ်အဃိန့ၣ်, နကဆိၣ်ဂ့ၤဘၣ်ဖံ ဒီးတကးဒံးဘၣ်ပအိၣ်စ့ၢ်ကီးဒီးမၤဖီစုဆူ အဝၤလၢဘၣ်ကွၢ်ဆၢၣ်မဲာ်ဒီးခး cancer, ဘါထုကဖၣ်လီၤ. ကစၢ်ယွၤပှၤဘၣ်ဘျါက့ၤတၢ်သ့မ့ၢ်နၤလီၤ. ဒ်သိးသရၣ်မုၣ်ဝါအမိၢ်စ့ၢ်ကီး ပသ့ၣ်ညါလၢဘၣ်ကွၢ်ဆၢၣ်မဲာ်ဒီးခး cancer လီၤ. ဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤအခုၣ်ထူအမိၢ်မ့ၢ်ဂ့ၤ ဘါထုကဖၣ်လၢပဒီပုၢ်ဝဲၢ်ဃဲၤန့ၣ်ဖီပၢ်လၢအိၣ်ဒီး အဝဲသ့ၣ်တဖၣ်အိၣ်ဒီးကီၢ်ယူၢ် cancer လၢအမၤတံာ်တာ်လီၤ. ဘါထုကဖၣ်လီၤကစၢ်ဧၢ, တၢ်ဆူးတၢ်ဆါတဂ့ၤနီတခါဘၣ်. တၢ်ဂ့ၤမ့ၢ်ဒၣ်ကစၢ်ယွၤလၢမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့အဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ဖိမုၣ်ဆၢန့ၣ်စ့လၢအိၣ်ဒီး breast cancer ဘါထုကဖၣ်လၢအဝဲဒၣ်အဂီၢ်, ဆိၣ်ဂ့ၤဘၣ်ပဝဲခွါကိၣ်မိၣ်စလ့ၣ်လၢအိၣ်ဒီးသဲ cancer, ဘါထုကဖၣ်လၢပဒီပုၢ်ဝဲၢ်ခွါ Philip လၢအိၣ်ဒီးသဲ cancer ဘါထုကဖၣ်ကစၢ်ကမၤဘျါက့ၤတကးဒံးဘၣ် ပဝဲခွါကိၣ်လါစတ့နီၤ, သရၣ်မုၣ်နိနၤသ့ၣ်တဖၣ်လၢအိၣ်ဒီးတၢ်ဆါအံၤစ့ၢ်ကီး ဘါထုကဖၣ်ကစၢ်ကမၤဘျါက့ၤအီၤ, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အူမကြီး cancer ဒ်မ့ၢ်ဒၣ်ပဒီပုၢ်ဝဲၢ်စီၤထံ, ကစၢ်ဧၢ နကမၤဘျါက့ၤအီၤ ဒီးတၢ်ခုဒိၣ်မးလၢအဝဲတၢ်ဆူးတၢ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤ ဒီးပစံးဘျုးဆိနၤစ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖိမုၣ်ဆၢန့ၣ်ဘျုးဖီလၢဘၣ်ကွၢ်ဆၢၣ်မဲာ်ဒီးသွံ cancer, တကးဒံးဘၣ်ပအိၣ်ဒီးစီၤဖဲရံၣ်အမိၢ်လၢဘၣ်ကွၢ်ဆၢၣ်မဲာ်ဒီးအစၢ်အံၤ cancer ဘါထုကဖၣ်လၢအဂီၢ်လီၤ. တကးဒံးဘၣ်ကစၢ်သးဘိယွၤဧၢ တနံၤညါအံၤဆိၣ်ဂ့ၤဘၣ် ကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဒီးဘၣ်ဆဲး chemo သ့ၣ်တဖၣ် သရၣ်မုၣ် Ebenezer နကဆိၣ်ဂ့ၤအီၤ, သရၣ်လုၢ်ဒီးဝဲၢ်မုၣ် တကးဒံးဘၣ်သရၣ်မုၣ်မူခုၣ် ဘါထုကဖၣ်လၢအဂီၢ်လီၤ. ကစၢ်ဧၢ တၢ်ဆူးတၢ်ဆါလၢမၤတံာ်တာ်ခဲလၢာ်အံၤ ပှၤမၤဘျါက့ၤအီၤသ့န့ၣ်မ့ၢ်ဒၣ်ပှၤနစၢ်ဖိယ့ၣ်ၡူးခရံာ်လီၤ. ဒီးပနာ်သပှၢ်တၢၢ်မုၢ်တနံၤ ကီၢ်ယူၢ်တၢ်ကတိၤအကျိၤဖိလၢထီၣ်တဲာ်ဒၣ်လဲာ် ကစၢ်နကတဲာ်ကတီၤတၢ်ဆိၣ်ဂ့ၤ ကတိၤတၢ်ကသီၣ်ထီၣ်က့ၤဂ့ၤဂ့ၤဘၣ်ဘၣ်ဒီးမၤလၤကပီၤနၤဆူညါကွ့ၢ်ကွ့ၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီမုၢ်လါပှဲၤဖီ ပဝဲခွါကိၣ်အူသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်သီ ဘါထုကဖၣ်လၢကစၢ်ဧၢ, တၢ်စိတၢ်ကမီၤလၢအိၣ်ဒီးနၤအံၤကလီၤဘၣ်လၢအဝဲသ့ၣ်တဖၣ်အလိၤခဲလၢာ်ခဲဆ့, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်ကလံၤမၤတံာ်တာ်လီၤ. ကစၢ်ဧၢ ကမ့ၢ်ဒၣ်ပှၤသံတခီပၤလီၤ. အဃိကစၢ်အဝဲသ့ၣ်ဟးတသ့လဲၤတသ့ဘၣ်. လီၤဆီဒၣ်တခီပၤန့ၣ် ဟူးသ့တခီပၤဟူးတသ့ဘၣ်အဃိ ကစၢ်ဧၢ တနံၤညါအံၤ ကစၢ်ယွၤပာ်မူပဝဲသ့ၣ်တဖၣ်လၢကစၢ်အလၤကပီၤကအိၣ်ဖျါထီၣ်အဂီၢ်လီၤ. အဃိကစၢ်ဧၢ တနံၤညါအံၤ ပအိၣ်ဒီးပတံၤသကိးဖးဝ့ၢ်ဖိ အန့ၣ်တပံပံ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတကိၣ်လိာ်အမိၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်တဖၣ်အံၤ သးဆူၣ်လၢကဟးထီၣ်က့ၤအဃိ ကစၢ်ဧၢ ပနာ်သပှၢ်တၢၢ်ဟးထီၣ်က့ၤကသ့ ဒီးဆိၣ်ဂ့ၤဘၣ်စ့ၢ်ကီးဒံး မၤဘီလ့ၣ်မ့ၢ်ဂ့ၤ မၤဖီနၢမူ နကဆိၣ်ဂ့ၤဝဲသ့ၣ်တဖၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါကဲကဲ အဝဲဒ်ဟးထီၣ်က့ၤလီၤက့ၤသ့ဒ်တၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ခွါကိၣ်စၢ်လီၤလးလီၤ. ကစၢ်သးဘိယွၤဆိၣ်ဂ့ၤဘၣ်အီၤ ဒီးအခီၣ်တခါအံၤမၤဘျၢက့ၤကန့ၢ် ဒီးတၢ်ခဲလၢာ်ကဘၣ်လီၤဘၣ်စးသးနကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်စၢ်ဘါစၢ်လၢအမ့ၢ်ဒၣ်ကလံၤတၢ်မၤတံာ်တာ်သ့ၣ်တဖၣ်ခဲလၢာ် ဘါထုကဖၣ်လၢကစၢ်ကမၤဘျါက့ၤဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်ကိးဂၤဒဲးလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. အိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. နကဆိၣ်ဂ့ၤမၤစၢၤဘၣ်ပတံၤသရၣ်ဒိၣ်စိဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးကလံၤတၢ်ဂံၢ်စၢ်ဘါစၢ်တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါပီၤပီၤ ညါဝါစၢ် အဝဲသ့ၣ်ကသံၣ်ပျးတဖျ့မုၢ် ဘၣ်အိၣ်ဒၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ်ခွါကိၣ်ဆၢၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ခွါထူဂ့ၤအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိ နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပတံၤဒံကိၣ်လၢအဝဲသ့ၣ်တဖၣ်ဘၣ်သ့ကလံၤ တကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ပတံၤအီစ့ယၤ ဘါထုကဖၣ်လီၤ. ကစၢ်သးဘိ နကဆိၣ်ဂ့ၤအဝဲသ့ၣ်တဖၣ်ဘၣ်သ့ကလံၤတနီၤ တသီတဘျီတနီၤ တနွံတဘျီ ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကစၢ်ဧၢ နကအံးထွဲကွၢ်ထွဲပၢဆှၢဖိမုၣ်လ့ဒံယၤ လၢကလံၤခံကပၤလၢာ်လၢာ်အိၣ်တကးဒံးဘၣ် ကူမးဖိပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လီၤ. ကစၢ်သးတနံၤအံၤ ပှၤမၤဘျါက့ၤတၢ်သ့နီၢ်နီၢ်မ့ၢ်ဒၣ်ကစၢ်ယွၤအဃိ ပကွၢ်ဒီးတၢ်သးကညီၤဆူနၤလီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပတံၤသရၣ်ဒိၣ်တပၢပၢၢ်ထီအဂီၢ်, အထံၣ်ရီတီသ့ၣ်တဖၣ်ဘၣ်ဆဲးဒၣ်ကလံၤကသံၣ်သီထီဘိလီၤ. နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်ကမၤဘျါက့ၤအီၤ ဒီးအဒိၣ်ကတၢၢ်ကစၢ်ပဒီပုၢ်ဝဲၢ်ဂ့ၤန့ၣ်ဖီလၢလိာ်ကလံၤအသီစ့ၢ်ကီး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖံစ့မ့ၢ်ဒီပုၢ်ဝဲၢ်လါနီသ့ၣ်တဖၣ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်န့ၣ်တက့ၢ်. ကစၢ်ဧၢ ပအးလီၤတၢ်ခဲလၢာ်လၢကစၢ်ကမၤဘျါက့ၤအဝဲသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဖဲဆီၣ်လၢကစၢ်အမဲာ်ညါသ့ၣ်တဖၣ် လၢကစၢ်သးဘိယွၤဧၢ အိၣ်ဒီးစံးဆၢသူၣ်ဆၢသ့ၣ်တဖၣ် တနံၤအံၤဒ်ပှၤဘၣ်သူၣ်ဆၢစံးဆၢအါမးလီၤ. ဘၣ်ဆၣ်ကစၢ်ဧၢ ပစံးဘျုးနၤ ဒိၣ်မးလၢကစၢ်ကတဲာ်ကတီၤန့ၢ်တၢ်သ့ၣ်ညါ ဒီးတၢ်လၢဘၣ်ဟးဆှဲးသ့ၣ်တဖၣ်အဃိဒီးတၢ်ဘျုးလီၤ. ကစၢ်ဆိၣ်ဂ့ၤဘၣ်ပတံၤသရၣ်ဒိၣ်ထူစီ ဒ်န့ၣ်အသိးပတံၤသရၣ်ဒိၣ်ပနါဒိၣ် ဘါထုကဖၣ်လီၤ. မ့ၢ်ခိၣ်နၢ်သ့ၣ်တဖၣ်လၢလဲၤတ့ၢ်လၢညါ ဆၢထၢၣ်တ့ၢ်လၢသးခုကစီၣ်တၢ်ပနီၣ်အခဲ တၢ်ဆူးတၢ်ဆါမၤတံာ်တာ်ဘၣ်ဆၣ်သးဆူၣ်ဒံး နကဆိၣ်ဂ့ၤဝဲသ့ၣ်တဖၣ် ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး ပာ်မၤကူဒီးမိၢ်ထူထူ ဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ ဘါထုကဖၣ်တံၢ်ကလၤထုကဖၣ် ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်သးဘိယွၤဧၢ, ပဘါထုကဖၣ် လၢပညါအဲၣ်ထူအဂီၢ်လီၤ. အဝဲအိၣ်ဒီးစံးဆၢသွံၣ်ဆၢ တကးဒံးဘၣ်တၢ်ဆူးတၢ်ဆါဂုၤဂၤလၢမၤတံာ်တာ်အီၤလၢအမဲာ်ဒၣ်အသိအါ ဒီးတကးဒံးဘၣ် ဘၣ်ကတီၤသးလၢတၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘါထုကဖၣ်လၢညါအဂီၢ် စံးဘၣ်အညါမဲာ်ယၢၤနက့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးစံးဆၢသွံၣ်ဆၢလၢမၤတံာ်တာ်ကစၢ်ကမၤဘျါက့ၤဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ပညါထူအ့မိၢ် နကဆိၣ်ဂ့ၤဘၣ်စ့ၢ်ကီးဒံး ညါစံလၤဟဲမိၢ် တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ Caroline မိၢ် ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး Marian ဖိအမိၢ်သ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤလီၤ. တနံၤအံၤတၢ်မၤဘျါက့ၤတၢ်အိၣ်ဒၣ်ဒီးပကစၢ်ယွၤလၢပဝဲဒၣ်အိၣ်ဒၣ်တၢ်နာ်လၢလၢပှဲၤပှဲၤလၢပဟဲစိာ်ဝဲသ့ၣ်တဖၣ်ဒီး ကစၢ်ကထိအဝဲသ့ၣ်တဖၣ်ဒီး အဝဲသ့ၣ်တဖၣ်ကစၢ်ကမၤဘျါက့ၤအီၤခဲလၢာ်န့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးညါစံးဘၣ်မိၢ် ညါမိၢ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်စ့ၢ်ကီးညါစ့သးဒီးဒူၣ်ဖိထၢဖိ မၤကဘျၣ်ဖဲ မၤလ့ၤပတံၢ် ဘါထုကဖၣ်လီၤ. ဒ်န့ၣ်အသိးညါစၢ်ယွၤအဲၣ် နကဆိၣ်ဂ့ၤအဝဲသ့ၣ်တဖၣ် လၢအိၣ်ဒီးတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ထူၣ်ဖျဲးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤညါသးဒူမိၢ် နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးတံၤန့ၢ်ရူ ဘါထုကဖၣ်စ့ၢ်ကီးတံၤသ့ၣ်ခိၣ်သးဝးဒီးမၤအဲၣ်စ့ဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ, ပစံးဘျုးနၤဒိၣ်မး လၢနမ့ၢ်ကစၢ်တဂၤလၢမၤဘျါက့ၤတၢ် ဒီးနအိၣ်ဒီးနတၢ်အၢၣ်လီၤလၢလၢပှဲၤပှဲၤ လၢကစၢ်သးဘိယွၤ မ့ၢ်ကစၢ်တဂၤလၢလုၢ်ထီၣ်အသး ဒီးစံးပှၤလၢယမၤန့ၢ်သုခဲလၢာ်ဝံၤလံ အဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်တၢ်ဆူးတၢ်ဆါ တနီၤနီၤတၢ်ထီၣ်တုၤဒၣ်လဲာ်တပ့ၤသူၣ်တပ့ၤသး ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဆိၣ်ဂ့ၤဘၣ်ပဒ့မုၢ်ဆၢဂ့ၤဝါ ဘါထုကဖၣ်စ့ၢ်ကီးပန့ၢ်ကီၢ်ဟဲ အမါသးဘိအဂီၢ် နကဆိၣ်ဂ့ၤဘၣ်အဝဲသ့ၣ်တၢ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ ပအိၣ်စ့ၢ်ကီးဖိမုၣ်သ့ၣ်တၢ်စှၤ ဘါထုကဖၣ်လၢအဂီၢ်လၢအယံာ်ဘျါလံဘဲနၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံးဖိမုၣ်ရိစံသ့ ဒီးတကးဒံးဘၣ် ပဒီပုၢ်ဝဲၢ်ခွါသရၣ်အံၣ်စၢဝါသ့ၣ်တဖၣ်လၢအိၣ်ဒီး သွ့လံဘဲနၤသ့ၣ်တဖၣ် နကဆိၣ်ဂ့ၤအဝဲသ့ၣ် ဒီးဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢစံၣ်ပိဘံၣ်ပိသ့ၣ်တဖၣ် တနီၤလၢကံဘၣ်တၢ်ဆူးတၢ်ဆါ ကစၢ်သးဘိယွၤဧၢ, ဆိၣ်ဂ့ၤပဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် လၢပျိာ်ဆါ ဒီးတနီၤကစၢ်ခီၣ်လုၢ်ခိၣ်ဆါသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်အဂီၢ်လီၤ. ယွၤပကစၢ်ဧၢ, မၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအီၤအါမံၤအကျါ ကစၢ်သးဘိယွၤဧၢ, တနံၤညါအံၤတၢ်ဆီၣ်သနံးလၢအိၣ်ဒီးထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဘါထုကဖၣ်လီၤ. ကစၢ်သးဘိဒီပုၢ်ဝဲၢ်လၢကီၢ်ဖးပူၤသ့ၣ်တဖၣ်အခဲအံၤ ကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တၢ်သံတၢ်ပှၢ်ဒၣ်လဲာ်အိၣ်လီၤ. ဘါထုကဖၣ်ကစၢ်ဧၢ, တနံၤညါအံၤခိၣ်နၢ်သ့ၣ်တဖၣ် လၢအဲၣ်ဒိးပၢတၢ်ပြးတၢ်သ့ၣ်တဖၣ်အံၤ သုတဆိကမိၣ်ဝဲဒၣ်လၢထံကီၢ်တဘ့ၣ်အတၢ်တဂ့ၤ. တနံၤညါအံၤကစၢ်ဧၢ, နကဒုးနၢ်ပၢၢ်ဒီးဟ့ၣ်အီၤ တၢ်ပီၢ်ယၢ်လီၤက့ၤသး လၢကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢက့ၤသးလၢကစၢ်ယွၤဒီးကီၢ်ပယီၤကမ့ၢ်က့ၤလၢခရံာ်အဂီၢ်ဒီးပနာ်လီၤ. ကစၢ်ယွၤပာ်လီၤပှၤလၢထံကီၢ်တဘ့ၣ်လၢတၢ်ထုကဖၣ်အဃိ ပကဆီတလဲက့ၤထံကီၢ်တဘ့ၣ်ဆူတၢ်ခံးဆူတၢ်ကပီၤ တၢ်တသ့ၣ်ညါခရံာ်ဆူတၢ်သ့ၣ်ညါက့ၤကစၢ်ခရံာ်လီၤတံၢ်လီၤဆဲး ဒီးတၢ်မူထီၣ်ဂဲၤဒီးမၤအသးကသ့အီၤ မၤစၢၤဘၣ်န့ၣ်တက့ၢ်. ခဲဒ်တၢ်ဒုးတၢ်ယၤသဝံသဝါသ့ၣ်တဖၣ်ဆူၣ်ဝဲဒၣ်လီၤ. ကလုာ်ဒူၣ်သ့ၣ်တဖၣ် နကဆိၣ်ဂ့ၤအီၤဆိၣ်ပှၤကညီကလုာ် လၢကစၢ်သးဘိယွၤဧၢ, ဂဲၤဆၢထၢၣ်တ့ၢ်လံ. ကမ့ၢ်ပှၤသ့ၣ်တဖၣ်လၢပာ်လီၤကစၢ်လၢမဲာ်ညါထံဃီတကးဒံးဘၣ် ဆိၣ်ဂ့ၤဒီပုၢ်ဝဲၢ်သ့ၣ်တဖၣ် လၢကီၢ်ကယၤမ့ၢ်ဂ့ၤ လၢဆၢကီၢ်ကဆ့ၣ်ကီၢ်သ့ၣ်တဖၣ် ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢဘၣ်ဖီၣ်ဃာ်ဆၢဃာ်သ့ၣ်တဖၣ် ဒီးဘၣ်အိၣ်ဒီးဒၢသးသ့ၣ်တဖၣ် ကွၢ်ဒၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လီၤဆီဒၣ်တၢ် ဒီပုၢ်ဝဲၢ်လၢဘၣ်ကအိၣ်ကဒုသ့ၣ်တဖၣ်လၢတၢ်ဒုးတၢ်ယၤသးဆီၣ်သနံးဒီးဘၣ်အိၣ်ကဒုသ့ၣ်တဖၣ် ဘါထုကဖၣ် တနီၤတုၤလၢဝ့ၢ်ခိၣ်ပျီပူၤ တနီၤတုၤလၢပှၢ်ပူၤအဃိ ဘါထုကဖၣ်လၢအဝဲသ့ၣ်အဂီၢ် ကိးဂၤဒဲး မ့ၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဘၣ်ပာ်တ့ၢ်ဝဲဒၣ်ဒူသဝီအဃိ ဘါထုကဖၣ်လီၤ. ကစၢ်မုၢ်တနံၤ ကစၢ်ကိးထီၣ်က့ၤတၢ်ဆိၣ်ကျဲဒီးအဝဲသ့ၣ်က့ၤတုၤက့ၤ ဒီးသူၣ်လီၤဘၣ်သးဒ်တၢ်ဘၣ်ကစၢ်သးဂ့ၤန့ၢ်ဒံးအလီၢ် အါန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. ပနာ်လီၤ တၢ်ကီတၢ်ခဲလၢပတုာ်တန့ၢ်ကစၢ်ထံပှၤဘု မ့ၢ်ပှၤဒၣ်လၢတၢ်ကီတၢ်ခဲအပူၤန့ၣ် ဒုးအိၣ်ထီၣ်ဝဲဒၣ် တၢ်ထူၣ်ဖျဲးကျဲအဃိ တၢ်ဘျုး တၢ်ဘျုး တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ. တနံၤညါအံၤလၢနမ့ၢ်ပကစၢ်လၢအမၤနံၤပှၤတၢ်ခဲလၢာ်သ့အဃိန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနီၤမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤ ဒီးတနီၤမ့ၢ်ခွံဆၢခိၣ်နၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး ဒီးတကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢ မၤတၢ်လၢ KBC တၢ်ဆါဟံၣ်သ့ၣ်တဖၣ် ပထံၣ်ဘၣ်အဝဲသ့ၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢလီၤကျဲသနၢၣ်ဒၣ်ဝဲ ဒီးကစၢ်သးဘါထုကဖၣ် KBC တၢ်ဆါဟံၣ် ဒီးပှၤလၢအမၤသကိးတၢ်ကိးဂၤဒဲးအဒိၣ်ကတၢၢ်တုၤအဆံးကတၢၢ် ပအိၣ်ဒီးတရံးဒီးဖဲတၢ်ဆါဟံၣ်သ့ၣ်တဖၣ်လၢဟ့ၣ်လီၤအသးစ့ၢ်ကီး နကဆိၣ်ဂ့ၤဝဲသ့ၣ် ကစၢ်သးဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢမၤသကိးတၢ်လၢတၢ်သးတဖျၢၣ်ဃီစ့ၢ်ကီးန့ၣ်တက့ၢ်. ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ် တၢ်ကွၢ်ဆၢၣ်မဲာ်ဒ်အိၣ်အါမးလီၤ. တၢ်ဆီၣ်သနံး ဒီးတၢ်ကွၢ်တလီၤသ့ၣ်တဖၣ်ကအိၣ်စ့ၢ်ကီးလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနီၤကစၢ်သးဘိယွၤဧၢ မ့ၢ်ပှၤလၢအမၤ company တၢ်ဖံးတၢ်မၤ NGO တၢ်ဖံးတၢ်မၤ ဒီးတနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ် လၢဖံးတၢ်မၤတၢ် အိၣ်ဒီးကစၢ်သးဘိယွၤလၢထံဂၤကီၢ်ထံဆၢကီၢ်ဆၢ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, တနီၤကစၢ်သးဘိယွၤဧၢ အိၣ်ဒီးခူၣ်လဲၤမၤကၤတၢ် တနီၤကစၢ်ခူၣ်ထူခူၣ်လၢာ်သ့ၣ်တဖၣ် ဒီတဒၢဝဲသ့ၣ်တဖၣ် ဒီးတၢ်ဘၣ်ဒိဘၣ်ထံးတၢ်တနါသ့ၣ်တဖၣ် ကိးမံၤကိးမံၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဒီပုၢ်ဝဲၢ်တနီၤမ့ၢ်ပှၤလၢအမၤတၢ်လၢစံာ်အိၣ်ပှဲၤလီၤ. တက့ၢ်ပထံၣ်ဘၣ်လၢပှၤကူၣ်ကဘဲပဲသ့ၣ်တဖၣ်လီၤ. အဃိဘါထုကဖၣ်လၢတၢ်ခဲလၢာ်ခဲဆ့ခီဖျိသးနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢမၤဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ ပစံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤလီၤ. လီၤဆီသ့ၣ်ညါအံၤ ပသ့ၣ်နီၣ်ဘါထုကဖၣ် ဖိခွါဖးတီအူ အိၣ်ဒံးဒၣ် 22 နံၣ်လီၤ. ကစၢ်သးဝဲသ့ၣ်တီအီၤ ဒီးကစၢ်သးသမူယူာ်ထီၣ်ကွံာ်တနံၤညါ အိၣ်ဒီးတၢ်သ့ၣ်နီၣ်ထီၣ်က့ၤတၢ်ဘါ နကဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအိၣ်လီၤတဲာ်တုၤကိးဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါတၢ်စိတၢ်ကမီၤ ဒီးမၤပှဲၤက့ၤဝဲသ့ၣ်တဖၣ်တၢ်လီၤဟူတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပှၤဒီပုၢ်ဝဲၢ်လၢမၤလၢသ့ၣ်ပှၢ်တၢ်ဖံးတၢ်မၤသ့ၣ်တဖၣ် တၢ်ကွၢ်ဆၢၣ်မဲာ်အကလုာ်ကလုာ်ကျါန့ၣ် ဆိၣ်ဂ့ၤဘၣ်ဆၣ်ဖိကီၢ်ဖိသ့ၣ်တဖၣ် ခိၣ်ဆူၣ်ချ့ ပကွဲၤခွါကိၣ်တမူထူ ကဆီခီၣ်ဘျါ ကဘျါက့ၤဂ့ၤဘၣ်လၢပှၤနစၢ်ဖိယ့ၣ်ၡူးခရံာ်မံၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢမၤတၢ်လၢသ့ၣ်ပှၢ်ကိးဂၤဒဲး အိၣ်လၢတၢ်ဘၣ်ဒိဘၣ်ထံး ကစၢ်သးဝဲသိလ့ၣ်လၢလဲၤထီၣ်သ့ၣ်တဖၣ် ကြ့သ့ၣ်တဖၣ်မ့ၢ်ဂ့ၤ တခါဂ့ၤတခါဂ့ၤ ဘါထုကဖၣ်ဆှၢဝဲသ့ၣ်တဖၣ်လၢတၢ်ထုကဖၣ်လၢကစၢ်ကဒီတဒၢအီၤန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနီၤအိၣ်ဒီး appointment သ့ၣ်တဖၣ် တနီၤအိၣ်ဒီးဒ့ၣ်ကူၣ်ကမၣ်ဂီၤသ့ၣ်တဖၣ် ဘါထုကဖၣ်လီၤ. ကစၢ်ပနာ်သပှၢ်ကတၢၢ်ကစၢ်ဧၢ နမ့ၢ်ကစၢ်တဂၤဒုးထူၣ်ဖျဲးတ့ၢ်လံပှၤ လၢတၢ်ဒဲးဘးထူယိာ်အဆၢကီၢ်ကးလံအဃိ ကစၢ်သးဘိယွၤဧၢ တနံၤအံၤဒ့ၣ်ကူၣ်ကမၣ်ဂီၤသ့ၣ်တဖၣ် ခဲလၢာ်စ့ၢ်ကီး ကစၢ်ဧၢ ဒုးထူၣ်ဖျဲးထီၣ်က့ၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် သရၣ်မုၣ်စ့ဒိၣ်ထူဒီးဒူၣ်ဖိထၢဖိသ့ၣ်တဖၣ်ဒ်မၤကဒီးက့ၤထီၣ်လံ ဘါထုကဖၣ်လၢဖိဆံးဖိအဂီၢ် ဒီးကစၢ်သးဘိယွၤဧၢ နကဆိၣ်ဂ့ၤသရၣ်မုၣ် ဒီးနကဟ့ၣ်အီၤ တၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်ဟုၣ်အိၣ်သးသ့ၣ်တဖၣ် ပဆၢဂ့ၤဆၢဝါသ့ၣ်တဖၣ် ကိးဂၤဒဲးလၢတၢ်ထုကဖၣ်ပှဲၤပှဲၤ ဘါအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ် တုၤဆၢကတီၢ်ကထံၣ်ဘၣ်ဖိမ့ၢ်ပှဲၤဒီးတၢ် ဂံၢ်တၢ်ဘါဒီးက့ၢ်ဂီၤဘၣ် အိၣ်ဆူၣ်အိၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်နခရံာ်တၢ်အိၣ်ဖှိၣ်တဖုလီၤ. ပတမ့ၢ်တၢ်နီတမံၤဘၣ်, ဘၣ်ဆၣ်ကစၢ်ယွၤဧၢ နတၢ်မ့ၢ်တၢ်ခဲလၢာ်အံၤအဃိ ပဝဲသ့ၣ်တဖၣ်ပမၤဘၣ်ကစၢ်တၢ်ဖံးတၢ်မၤ သုတမ့ၢ်လၢပှၤထံၣ်ဒီးမၤတဂ့ၤ, သုတမ့ၢ်စ့ၢ်ကီးတၢ်ဖျါလၢခိဒီးပှၤမၢအဃိတဂ့ၤ, ကမ့ၢ်လၢတၢ်အဲၣ်ဘၣ်ကစၢ်နီၢ်နီၢ်လၢညိကွံာ်တၢ်ခဲလၢာ်လၢပဂီၢ်အံၤ, လၢအဂီၢ်ပကမၤတၢ်သပှၢ်ပှၢ်ဒီးကစၢ်သူပှၤ ဒီးမ့ၢ်ဖိသ့ၣ်တဖၣ်အိၣ်ဒီးတၢ်ဆီၣ်လီၤသးလၢကစၢ်အမဲာ်ညါ တဂၤဒီးတဂၤ နကဆိၣ်ဂ့ၤဘၣ်လီၤဆီ ပဒ့ခွါသရၣ်လၢဒိၣ်ထူလၢတဂီၤညါပၢၢ်လီၤစ့ၢ်ကီး အိၣ်ဒီးတၢ်မၤလိကစၢ်လုၢ်တၢ် ဆိၣ်ဂ့ၤသရၣ်မုၣ်ဟဲဆၢ, သရၣ်မုၣ်အဲၣ်ဒုး, သရၣ်မုၣ်အဲၣ်ဃုာ်ဖီသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပဘၣ်ဘၣ်ထွဲဒီးတၢ်အါမးအကျါန့ၣ် ကစၢ်ဘါထုကဖၣ်လၢပဒီပုၢ်ဝဲၢ်တနီၤနီၤ, ကစၢ်သးဘိယွၤဧၢ အိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢအမ့ၢ်ဝဲဒၣ်တၢ်ဆီၣ်သနံးအကလုာ်ကလုာ်သ့ၣ်တဖၣ်လီၤ. ဘါထုကဖၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ်ဒီးပှၤ လၢတၢ်ဘူၣ်တၢ်ဘါ လၢမ့ၢ်တၢ်အံၣ်ခီအံၣ်နီၣ် တၢ်ဆၢဂ့ၤဆၢဝါ တၢ်ထုကဖၣ် တနီၤလၢကစၢ်သးဝဲလၢကျိၣ်လၢစ့လၢတၢ်မၤဘူၣ်မၤတီၢ် လၢဆံဆဲၣ်ပူ တနီၤလၢတၢ်သးဆိ, တနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ် လၢဆှၢလီၤဒၣ်တၢ်မၤဘူၣ်မၤတီၢ်သ့ၣ်တဖၣ် ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်အဃိ ဘါထုကဖၣ်အဝဲသ့ၣ်တဖၣ်ကိးဂၤဒဲးတကးဒံးဘၣ် တၢ်ကရၢကရိလၢမၤသကိးတၢ်ခဲလၢာ်စ့ၢ်ကီး ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤ လၢပအိၣ်ဒီးခွ့ဆၢကီး တဘ့ၣ်ဘၣ်တဘ့ၣ် လၢကစၢ်သးဘိယွၤဆိၣ်ဂ့ၤပှၤန့ၣ်လီၤ. ဘါထုကဖၣ်လၢကရူၢ် စၣ်ပၢကရူၢ် ကစၢ်သးဘိယွၤတၢ်ဒုးတၢ်ယၤသ့ၣ်တဖၣ်အိၣ် ပတဆၢကျၢဒီးဘၣ်ပသးဒီးခိၣ်နၢ်သ့ၣ်တဖၣ်ယံာ်လံ. ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ခိၣ်နၢ်သ့ၣ်တဖၣ်ကိးဂၤဒဲး လၢနသးခုကစီၣ်တၢ်မၤကအိၣ်ဆူၣ်အိၣ်ချ့အီၤမၤစၢၤဘၣ်န့ၣ်တက့ၢ်. ပဒီတဒၢဆိစ့ၢ်ကီး ပထံကီၢ်တဘ့ၣ်အံၤ လၢတၢ်ဆူးတၢ်ဆါလၢပလီၢ်အသီအသီသ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်အသွံၣ်န့ၣ်လီၤ. ကစၢ်ဧၢ တနံၤအံၤအိၣ်ဒီးပှၤ တကးဒံးဘၣ် ကစၢ်သးဘိယွၤဧၢ တနံၤအံၤ ပအိၣ်စ့ၢ်ကီးဒီး တၢ်ထုကဖၣ်ဘိၣ်ဘံက့ၤတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. အဃိကစၢ်သးဘိယွၤဧၢ ပအးလီၤတၢ်ခဲလၢာ်ဆူနၤ, ဒီးဘၣ်ဂ့ၤဘၣ်ဝီ ပကမၤဘၣ်ဘူၣ်ဘၣ်ဘါဘၣ်ဂ့ၤဘၣ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဟါခီလီၤ. ပအိၣ်ဒီး Bible study လၢသးစၢ်အဂီၢ်မ့ၢ်ဂ့ၤ, home cell လၢဟံၣ်တဖျၢၣ်ဘၣ်တဖျၢၣ်မ့ၢ်ဂ့ၤ, ကစၢ်သးဘိဆိၣ်ဂ့ၤဘၣ်တၢ်ခဲလၢာ်ခဲခီဖျိသးလၢနၤ, တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤပကအိၣ်ဒီးတၢ်လိၣ်သ့ၣ်တဖၣ်တဂၤတမံၤတဂၤတမံၤလီၤ. ပတသ့ၣ်ညါခဲလၢာ်ဘၣ်. ဘၣ်ဆၣ်ကစၢ်ဧၢ နမ့ၢ်ပတၢ်ခဲလၢာ် နမ့ၢ်ပတၢ်စံးဆၢ, အဃိပစံးဘျုးနၤဒီးထိၣ်ကစှၤလီၤပသးလၢကစၢ်အမဲာ်ညါအံၤ တမ့ၢ်လၢပတၢ်ဂ့ၤတၢ်ဝါနီတမံၤနီတခါဘၣ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအတၢ်လိၣ်, ကစၢ်မၤပှဲၤက့ၤန့ၢ်အါန့ၢ်ဒံးတၢ်လၢပဃ့သ့, ဂ့ၤန့ၢ်ဒံးတၢ်လၢပကိးထီၣ်နၤအီၤ မၤစၢၤဘၣ်န့ၣ်တက့ၢ်. တၢ်တလၢတပှဲၤ တၢ်တစီတဆှံလၢအိၣ်ဒီးပှၤခဲလၢာ် ပလၢ်ကွံာ်န့ၢ်ပှၤ, ဒီးတနံၤအံၤဒ်ကစၢ်သိၣ်လိပှၤ, ဒီးကစၢ်သးဘိယွၤအၢၣ်လီၤတၢ်ဒီးပှၤ သုမ့ၢ်ဘါထုကဖၣ်လၢယမံၤကဒိကနၣ်အဃိန့ၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတလးတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤအံၤ, လၢအိၣ်စ့ၢ်ကီးလၢပပူၤအံၤ ကစၢ်ယွၤကဒုးမူထီၣ်ဆူၣ်ထီၣ်ဂၢၢ်ထီၣ်ကျၢၤထီၣ်, ဒိၣ်န့ၢ်ဒံးအလီၢ်, ဒီးယွၤအလၤကပီၤကအိၣ်ဖျါထီၣ်လၢတနံၤဘၣ်တနံၤပတၢ်အိၣ်မူ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်အံၤဆၢဂ့ၤဆၢဝါလၢ Happy birthday ပသးဒီးလါလီၤသး. Happy New Year to you all. တၢ်ဘျုး.